Good evening, everyone, and welcome to our Bible study this evening. ဟါလၢအံၤကိးဂၤဒဲး, ပတူၢ်လိာ်မုာ်ပှဲၤဒၣ်ကိးဂၤဒဲးလၢမုၢ်လွံၢ်နံၤဟါခီတၢ်မၤလိအံၤ. This evening, we will be talking about the sin against the Holy Spirit. တဟါညါအံၤန့ၣ်နီၣ် ပကတိၤတၢ်ဘၣ်ဃးဒီးတၢ်မၤ တၢ်ဒဲးဘးထီဒါဝဲဒၣ်သးစီဆှံ. We find this mentioned in Mark 3. ပထံၣ်ဝဲဒၣ်နီၣ် တၢ်ယၢၤထီၣ်ဝဲဒၣ်လၢလံာ်မၢ်ကူးအဆၢဒိၣ် 3. So let us read a passage from Mark 3 which speaks about this. ပကဖးဝဲဒၣ်လံာ်စီဆှံအဆၢအတီၤသ့ၣ်တဖၣ်နီၣ် လၢလံာ်မၢ်ကူးအဆၢဒိၣ် 3 လၢအကတိၤဘၣ်ဃးဝဲဒၣ်တၢ်ဂ့ၢ်န့ၣ်တက့ၢ်. ပကဖးဒိကနၣ်ဝဲဒၣ်လံာ်မၢ်ကူးအဆၢဒိၣ် 3 အဆၢဖိ 22 တုၤလၢ 30. ဒီးပှၤကွဲးလံာ်လၢအဟဲလီၤလၢယရူၤၡလ့ၣ်တဖၣ်စံးဝဲဒၣ်, လၢအအိၣ်ဒီးဘၤဟၤလ့းစဘူၣ်, ဒီးဟီထီၣ်ကွံာ်တၢ်နါလၢတၢ်နါအခိၣ်လီၤ. ဒီးအဝဲဒၣ်ကိးန့ၢ်ပှၤတဖၣ်န့ၣ်, ဒီးကတိၤတၢ်ဒီးအီၤလၢတၢ်ကတိၤဒိ မုၣ်ကီၤလံၢ်ဟီထီၣ်ကွံာ်မုၣ်ကီၤလံၢ်ကသ့ဒ်လဲၣ်. ဒီးတၢ်အဘီအမုၢ်မ့ၢ်မၤလီၤဖးလီၤအသးဒၣ်ဝဲဒီး တၢ်အဘီအမုၢ်န့ၣ် အိၣ်ဂၢၢ်အိၣ်ကျၢၤတသ့ဘၣ်. ဒီးဟံၣ်တဖျၢၣ်မ့ၢ်မၤလီၤဖးလီၤအသးဒၣ်ဝဲဒီး ဟံၣ်ဝဲန့ၣ်အိၣ်ဂၢၢ်အိၣ်ကျၢၤတသ့ဘၣ်. ဒီးမုၣ်ကီၤလံၢ်မ့ၢ်ထီဒါလီၤအသးဒၣ်ဝဲဒီး မၤလီၤဖးလီၤအသးဒၣ်ဝဲ ဒီးအိၣ်ဂၢၢ်အိၣ်ကျၢၤတသ့ဘၣ်. မ့ၢ်အအိၣ်ဒီးအကတၢၢ်, မ့ၢ်အအိၣ်ဒီးအကတၢၢ်လီၤ. ပှၤလဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤ, ဒီးဂုာ်န့ၢ်တၢ်တသ့ဘၣ်နီတဂၤဘၣ်. မ့မ့ၢ်ဘၣ်စၢဃာ်ဆိပှၤဂံၢ်ဆူၣ်ဘါဆူၣ်ဝံၤဒီး ကဂုာ်န့ၢ်အဟံၣ်န့ၣ်လီၤ. ယစံးဘၣ်တဲဘၣ်သုတီတီအံၤ, လၢကယဲၢ်တၢ်ဒဲးဘးခဲလၢာ်, ဒီးတၢ်ကတိၤအၢဖဲဒၣ်အကတိၤအၢတဖၣ်န့ၣ်, တၢ်ကမၤပူၤဖျဲး ဖျဲးန့ၢ်ပှၤကညီဖိတဖၣ်လီၤ. မ့မ့ၢ်ဖဲဒၣ်ပှၤလၢအကတိၤအၢဘၣ်သးစီဆှံတဂၤဂၤန့ၣ်, တၢ်တပျၢ်ဘၣ်တၢ်ဒဲးဘးနီတခီၣ်ဘၣ်. မ့ၢ်အဂ့ၤဘၣ်ဝဲတၢ်ဒဲးဘးအထူအယိာ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်စံးဝဲဒၣ်, မ့ၢ်တၢ်နါအိၣ်လၢအလိၤလီၤ. There are some passages in the Bible in which people are very interested. လံာ်စီဆှံအဆၢအိၣ်ဝဲဒၣ်တနီၤနီၤလၢလံာ်စီဆှံပူၤနီၣ်, လၢပှၤသ့ၣ်တဖၣ်နီၣ် သူၣ်ပိၢ်သးဝးဒီးစံးဝံၤစါဝဲဒၣ်န့ၣ်လီၤ. Mark 3, verse 22 through 30 is one of those passages. လံာ်မၢ်ကူးအဆၢဒိၣ် 3 အဆၢဖိ 22 တုၤလၢ 30 န့ၣ်နီၣ်, မ့ၢ်ဝဲဒၣ်လၢလံာ်စီဆှံအတီၤသ့ၣ်တဖၣ်အကျါလၢပှၤစံးဝံၤစါဝဲဒၣ်န့ၣ်လီၤ. This is one of those passages in the Bible which is difficult to understand. တၢ်ဝဲန့ၣ်မ့ၢ်ဝဲဒၣ်လံာ်စီဆှံအဆၢသ့ၣ်တဖၣ်နီၣ် အတီၤလၢအကီဝဲဒၣ်လၢပှၤကနၢ်ပၢၢ်ဝဲဒၣ်န့ၣ်လီၤ. It's also a passage that we cannot take lightly. နီၣ်မ့ၢ်စ့ၢ်ကီးဝဲဒၣ်လံာ်စီဆှံအဆၢသ့ၣ်တဖၣ်လၢ နပာ်အီၤဖှံဖှံန့ၣ်တသ့ဘၣ်. Jesus talks in this passage about a sin for which there cannot be forgiveness. ကစၢ်ယ့ၣ်ၡူးခရံာ်ကတိၤတၢ်ဘၣ်ဃးနီၣ် လၢလံာ်စီဆှံဆၢဝဲအံၤပူၤနီၣ် ဘၣ်ဃးဝဲဒၣ်လၢတၢ်ဒဲးဘးတခါလၢ တၢ်ပျၢ်ကွံာ်အီၤတသ့နီတဘျီဘၣ်မး. What does this mean? တၢ်ဝဲအခီပညီမ့ၢ်တၢ်မနုၤလဲၣ်. People will ask questions like, နီၣ် ပှၤကသံကွၢ်ဝဲဒၣ်တၢ်သံကွၢ်သ့ၣ်တဖၣ်ဒ်အံၤ, Have I committed this sin? ယမၤတၢ်ဒဲးဘးဝဲအံၤန့ၣ်ဧါ. What if I have? ယမ့ၢ်မၤဘၣ်တၢ်ဒဲးဘးဝဲအံၤဟီမး. Does that mean that I can never be forgiven even if I ask for forgiveness? ဒီးတၢ်ဝဲအခီပညီမ့ၢ်ဝဲဒၣ်လၢနီၣ် တၢ်ပျၢ်အံၤတၢ်ကမၣ်တသ့ဝဲဘၣ်နီတဘျီဘၣ်. ယမ့ၢ်ဃ့ဝဲဒၣ်လၢတၢ်ပျၢ်ကွံာ်ဝဲဒၣ်ယတၢ်ဒဲးဘးဒၣ်လဲာ်န့ၣ်, Am I on a path that leads to hell because I once sinned against the Holy Spirit? ယအိၣ်ဝဲဒၣ်နီၣ် ယလဲၤဝဲဒၣ်ဆူကျဲလၢအဆှၢယၤလၢလရာ်ပူၤနီၣ် မ့ၢ်လၢနီၣ် တဘျီခါန့ၣ်နီၣ် ယမၤဝဲဒၣ်တၢ်ဒဲးဘးထီဒါဝဲဒၣ်ယွၤသးစီဆှံန့ၣ်ဧါ. Let's take a close look at the words of Jesus in order to get a clear understanding of Jesus' words. နီၣ် မ်ပကွၢ်ဝဲဒၣ်တၢ်ဝဲဘူးဘူးတံၢ်တံၢ်နီၣ် လၢကစၢ်ယ့ၣ်ၡူးခရံာ်အတၢ်ကတိၤနီၣ် ဒ်သိးလၢပကနၢ်ပၢၢ်ဝဲဒၣ်နီၣ် တၢ်ကတိၤလၢကစၢ်ယ့ၣ်ၡူးခရံာ်စံးဝဲဖဲဖဲအံၤန့ၣ်နီၣ် လၢအရှဲမး. So tonight's message is entitled The Sin Against the Holy Spirit. နီၣ် တၢ်မၤလိတဟါညါအခိၣ်တီန့ၣ်မ့ၢ်ဝဲဒၣ်နီၣ် တၢ်မၤတၢ်ဒဲးဘးထီဒါဝဲဒၣ်ယွၤသးစီဆှံ. There's four things we will look at tonight. တၢ်လွံၢ်မံၤလၢပကွၢ်ဝဲဒၣ်တဟါညါအံၤ. First, we will look at the accusation of the teachers of the law. တၢ်တၢတမံၤန့ၣ်နီၣ် ပကွၢ်ဝဲဒၣ်လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အတၢ်ပာ်ဒ့ၣ်ပာ်ကမၣ်ဝဲဒၣ်တၢ်မး. Second, we'll see the evidence against the teachers of the law. တၢ်ခံမံၤတမံၤန့ၣ်နီၣ် မ့ၢ်ဝဲဒၣ်လၢ အဝဲတၢ်အုၣ်အသးအိၣ်ဖျါထီၣ်ဝဲဒၣ်နီၣ် လၢအထီဒါဝဲဒၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်. Third, we'll see the consequences for the teachers of the law. တၢ်သၢမံၤတမံၤန့ၣ်နီၤ လၢမ့ၢ်ဝဲဒၣ်တၢ်ပိာ်ထွဲထီၣ်အခံ လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အဂီၢ်. And fourthly, we'll see the consequences for us. ဒီးတၢ်လွံၢ်မံၤတမံၤန့ၣ်နီၤ ပကထံၣ်ဝဲဒၣ်လၢနီၤ တၢ်လဲၤပိာ်ထွဲထီၣ်အခံလၢပဝဲသ့ၣ်တဖၣ်အဂီၢ်. So first, the accusation of the teachers. ကဲဝဲဒၣ်လၢတၢ်တၢတမံၤန့ၣ်နီၤ ကဲဝဲဒၣ်လၢ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ အပဲာ်အၢပဲာ်သီတၢ်မး. The passage in which we find these words begins with an accusation from the teachers of the law. လံာ်စီဆှံဆၢဝဲနီၤ ပထံၣ်ဝဲဒၣ်နီၤ အဆိကတၢၢ်ပထံၣ်ဝဲဒၣ်လၢပှၤစးထီၣ်ဝဲဒၣ်လၢနီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်တၢ်မး ပဲာ်အၢပဲာ်သီတၢ်. Let's look at who these people were. ပကွၢ်ဝဲဒၣ်ပှၤသ့ၣ်တဖၣ်မ့ၢ်မတၤသ့ၣ်တဖၣ်လဲၣ်. Verse 22 says that these men were teachers of the law who came down from Jerusalem. အဆၢဖိ 22 စံးဝဲဒၣ် ပှၤသ့ၣ်တဖၣ်အံၤနီၤ မ့ၢ်ဝဲဒၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ လၢအဝဲဒၣ်သိၣ်လိဝဲဒၣ်တၢ်သိၣ်တၢ်သီ ယွၤတၢ်မၤလိာ်လၢဟဲလီၤဝဲဒၣ်လၢဝ့ၢ်ယရူၤၡလ့ၣ်န့ၣ်. What kind of people were the teachers of the law? ပှၤသ့ၣ်တဖၣ်အံၤနီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်မတၤလဲၣ်. These were people who had the job of studying the laws of the Old Testament. ပှၤသ့ၣ်တဖၣ်မ့ၢ်ဒၣ် ပှၤသ့ၣ်တဖၣ်လၢအဝဲသ့ၣ်အတၢ်ဖံးတၢ်မၤန့ၣ်နီၤ မ့ၢ်ဝဲဒၣ်လၢအမၤလိဝဲဒၣ် လံာ်စီဆှံအလီၢ်လံၤတကတြူၢ်နီၤ တၢ်သိၣ်တၢ်သီနီၤ ကစၢ်ယွၤတၢ်မၤလိာ်သ့ၣ်တဖၣ်. And they taught them to others. လၢအဝဲသ့ၣ်တဖၣ်သိၣ်လိဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်. They knew the law well. အဝဲသ့ၣ်တဖၣ်သ့ၣ်ညါဝဲဒၣ်တၢ်သိၣ်တၢ်သီဂ့ၤဒိၣ်မး. They taught others how to follow the law. အဝဲသ့ၣ်တဖၣ်သိၣ်လိဝဲဒၣ်ပှၤဂုၤပှၤဂၤလၢကပိာ်ထွဲဒၣ်ကစၢ်ယွၤအတၢ်မၤလိာ်တၢ်သိၣ်တၢ်သီန့ၣ်လီၤ. These were the most respected leaders among the Jews. ပှၤသ့ၣ်တဖၣ်အံၤမ့ၢ်ဝဲဒၣ်ခိၣ်နၢ်လၢတၢ်ယူးယီၣ်ပာ်ကဲအီၤဒိၣ်ကတၢၢ်လၢပှၤယူဒၤဖိအခိၣ်နၢ်အကျါန့ၣ်လီၤ. They came from Jerusalem. အဝဲသ့ၣ်တဖၣ်ဟဲဝဲဒၣ်လၢဝ့ၢ်ယရူၤၡလ့ၣ်. Jerusalem was the place where the temple was. ဝ့ၢ်ယရူၤၡလ့ၣ်န့ၣ်မ့ၢ်ဝဲဒၣ်တၢ်လီၢ်လၢယွၤတၢ်လုၢ်ဟံၣ်အိၣ်ဝဲဒၣ်န့ၣ်လီၤ. Jerusalem was the place where all the chief priests lived. ယရူၤၡလ့ၣ်န့ၣ်မ့ၢ်ဝဲဒၣ်တၢ်လီၢ်လၢပှၤလုၢ်တၢ်ခိၣ်သ့ၣ်တဖၣ်အိၣ်ဝဲဒၣ်အလီၢ်န့ၣ်လီၤ. It was where the ruling council of the Jews, the Sanhedrin, would meet. တၢ်လီၢ်အံၤန့ၣ်မ့ၢ်ဝဲဒၣ်ဖဲလၢနီၤ အဝဲပှၤပၢတၢ်နီၤ အကူၣ်လိာ်တၢ်ကရၢနီၤ ပှၤကိးလၢပှၤ Sanhedrin နီၤ ပှၤယူဒၤဖိသ့ၣ်တဖၣ်အိၣ်ဝဲဒၣ်အလီၢ်မး ခိၣ်နၢ်လၢအပၢတၢ်သ့ၣ်တဖၣ်အိၣ်ဝဲဒၣ်အလီၢ်. It was the place where the greatest teachers among the Jews would go to teach. အဝဲသ့ၣ်တဖၣ်လဲၤအိၣ်ဖှိၣ်ဝဲဒၣ်အလီၢ်နီၤ မ့ၢ်ဝဲဒၣ်တၢ်လီၢ်လၢ မ့ၢ်ဝဲဒၣ်လၢအဝဲသ့ၣ်တဖၣ်နီၤ ခိၣ်နၢ်ဒိၣ်ကတၢၢ်အကျါသ့ၣ်တဖၣ်နီၤ လၢအဝဲသ့ၣ်တဖၣ်လဲၤဝဲဒၣ်တၢ်လီၢ်နီၤ ဒ်သိးလၢအဝဲသ့ၣ်တဖၣ်ကသိၣ်လိတၢ်န့ၣ်လီၤ. It was the most important city for the religious life of the Jews. တၢ်ဝဲန့ၣ်မ့ၢ်ဝဲဒၣ်နီၤ ဝ့ၢ်လၢအရ့ဒိၣ်ကတၢၢ်ဝဲဒၣ်နီၤ လၢပှၤယူဒၤဖိနီၤ အဝဲတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်နီၤ အတၢ်အိၣ်မူအဂီၢ်န့ၣ်လီၤ. So these men came from the center of Jewish worship. ပှၤသ့ၣ်တဖၣ်အံၤနီၤ ဟဲဝဲဒၣ်နီၤ လၢတၢ်လီၢ်တၢ်လီၢ်ခၢၣ်သးလၢပှၤယူဒၤဖိသ့ၣ်တဖၣ် ဘူၣ်ထီၣ်ဘါထီၣ်တၢ်အလီၢ်န့ၣ်လီၤ. These were not local rabbis from the nearby towns in Galilee. ပှၤသ့ၣ်တဖၣ်နီၤ တမ့ၢ်ဝဲဒၣ်လၢတၢ်လီၢ်လၢဟီၣ်ကဝီၤပူၤလၢ အဝဲမ့ၢ်ဝဲဒၣ်နီၤ သရၣ်သိၣ်လိတၢ်နီၤ လၢဝ့ၢ်ဆံးဆံးဖိလၢအအိၣ်ဝဲဒၣ်လၢကၤလံၤလံၤဖဲန့ၣ်ဘၣ်. These men represented the leaders of the Jews. ပှၤသ့ၣ်တဖၣ်အံၤနီၤ တမ့ၢ်ထဲန့ၣ်လၢအအိၣ်ဝဲဒၣ်လၢ ဝ့ၢ်ကၤလံၤလါဖဲန့ၣ်ဘၣ်နီၤ, မ့မ့ၢ်တခီန့ၣ် ပှၤသ့ၣ်တဖၣ်အံၤနီၤ မ့ၢ်ဒၣ်ပှၤသ့ၣ်တဖၣ်ဟဲဝဲဒၣ်လၢတၢ်လီၢ်လၢ အကဲဝဲဒၣ်ပှၤယူဒၤဖိသ့ၣ်တဖၣ်နီၤ အခိၣ်အနၢ်အခၢၣ်စးန့ၣ်လီၤ. These men came to Galilee in order to convince people of one thing. ပှၤသ့ၣ်တဖၣ်န့ၣ်နီၤ ဟဲဝဲဒၣ်လၢအဝဲ ကၤလံၤလါနီၤ လၢအတၢ်တိာ်န့ၣ်မ့ၢ်ဝဲဒၣ်နီၤ ဒ်သိးအဝဲသ့ၣ်တဖၣ်နီၤ ကဒုးနဲၣ်ဝဲဒၣ် ဒုးနာ်ဝဲဒၣ်ပှၤတၢ်တခါမး. They wanted to use their power to convince people to turn away from Jesus. အဝဲသ့ၣ်တဖၣ်နီၤ အဲၣ်ဒိးသူဝဲဒၣ်အလီၢ်အလၤနီၤ အတၢ်လီၢ်တၢ်လၤ ဒ်သိးလၢပှၤကနာ်ဝဲဒၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ်နီၤ ကဃၣ်ကွံာ်အသးလၢကစၢ်ယ့ၣ်ၡူးခရံာ် သုတပိာ်လၢကစၢ်ယ့ၣ်ၡူးခရံာ်ခံတဂ့ၤ. People were following Jesus because he was casting out demons and healing sicknesses. ပှၤဂီၢ်မုၢ်နီၤ ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံနီၤ မ့ၢ်လၢအဝဲဒၣ်နီၣ်ထီၣ်ကွံာ်ဝဲဒၣ်တၢ်ဘှံးတၢ်နါသ့ၣ်တဖၣ်ဒီး အဝဲဒၣ်မၤဘျါက့ၤဝဲဒၣ်တၢ်ဆူးတၢ်ဆါသ့ၣ်တဖၣ်. Large crowds followed Jesus. ပှၤဂီၢ်မုၢ်ဖးဒိၣ်သ့ၣ်တဖၣ်န့ၣ်နီၤ အဖုဖးဒိၣ်န့ၣ်နီၤ ပိာ်ဝဲဒၣ်ကစၢ်ယ့ၣ်ၡူးခရံာ်ခံန့ၣ်လီၤ. Many people watched as the demons left people. ပှၤအါဂၤနီၤ ကွၢ်ဝဲဒၣ်နီၤ လၢတၢ်နါန့ၣ်နီၤ ဟးထီၣ်ကွံာ်ဝဲဒၣ်လၢပှၤအပူၤမး. Each time Jesus commanded the demons to leave, they left right away. တဘျီလၢ်လၢ်လၢနီၤ ကစၢ်ယ့ၣ်ၡူးခရံာ်မၢလိာ်ဝဲဒၣ်တၢ်နါသ့ၣ်တဖၣ်လၢ ကဟးထီၣ်ကွံာ်ဝဲဒၣ်လၢပှၤအပူၤန့ၣ်နီၤ တၢ်နါန့ၣ်ဟးထီၣ်ကွံာ်ဝဲတဘျီဃီန့ၣ်လီၤ. The demons always obeyed Jesus. တၢ်နါသ့ၣ်တဖၣ်န့ၣ် ထီဘိအဝဲသ့ၣ်တဖၣ်ဒိကနၣ်ဝဲဒၣ်ယ့ၣ်ၡူးန့ၣ်လီၤ. How did the teachers of the law then try to turn people away from Jesus? လၢတၢ်န့ၣ်အဃိန့ၣ်နီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဂုာ်ကျဲးစၢးဒ်သိးလၢပှၤဂီၢ်မုၢ်နီၤ ကဃၣ်ကွံာ်အသးနီၤ လၢအသုတပိာ်ကစၢ်ယ့ၣ်ၡူးခရံာ်လၢၤဘၣ်န့ၣ်ဒ်လဲၣ်. They went around spreading rumors about Jesus. အဝဲသ့ၣ်တဖၣ်ဟးဒီးစိာ်ဝဲဒၣ်နီၤ တၢ်တဲစိတဲစဲနီၤ လၢကစၢ်ယ့ၣ်ၡူးခရံာ်အဂ့ၢ်. People respected whatever these important people had to say. ပှၤဂီၢ်မုၢ်န့ၣ်နီၤ အဝဲဒၣ်ယူးယီၣ်ပာ်ကဲဝဲဒၣ်နီၤ တၢ်လၢပှၤလၢအရ့ဒိၣ်သ့ၣ်တဖၣ်မ့ၢ်တဲဝဲဒၣ်န့ၣ် အဝဲသ့ၣ်တဖၣ်ဘၣ်ပာ်ကဲဝဲဒၣ်. So these men said that Jesus was casting demons out by the power of Beelzebul, not God. လၢတၢ်န့ၣ်အဃိန့ၣ်နီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ်ပှၤဂီၢ်မုၢ်န့ၣ်လၢနီၤ ယ့ၣ်ၡူးန့ၣ် အဝဲဒၣ်နီၣ်ထီၣ်ကွံာ်ဝဲဒၣ်တၢ်နါသ့ၣ်တဖၣ်လၢ အဝဲ Beelzebul အတၢ်စိတၢ်ကမီၤမး, တမ့ၢ်ဝဲဒၣ်လၢယွၤအတၢ်စိတၢ်ကမီၤဘၣ်. The teachers of the law do not mention Satan directly. ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် ဖဲန့ၣ်အဝဲတယၢၤထီၣ်ဝဲဒၣ် မုၣ်ကီၤလံၢ်အမံၤလၢအဝဲလိၤလိၤန့ၣ်ဘၣ်. Jesus says Satan when he answers them. ယ့ၣ်ၡူးနီၤ အဝဲဒၣ်စံးဆၢဝဲဒၣ်အဝဲသ့ၣ်တဖၣ်နီၤ အဝဲယၢၤထီၣ်ဝဲဒၣ်မုၣ်ကီၤလံၢ်အမံၤမး. But the men say that Jesus gets his power from Beelzebul. ဘၣ်ဆၣ်ဒီးနီၤ အဝဲ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အံၤန့ၣ်နီၤ အဝဲဒၣ်တဲဝဲဒၣ်လၢကစၢ်ယ့ၣ်ၡူးခရံာ်နီၤ ဒိးန့ၢ်ဝဲဒၣ်တၢ်စိတၢ်ကမီၤလၢအဝဲ Beelzebul မး. Beelzebul is also known as Beelzebub. Beelzebul နီၤ ဘၣ်တၢ်သ့ၣ်ညါလၢအမ့ၢ် Beelzebub စ့ၢ်ကီး. There is some uncertainty about what this name actually means. ကဲဝဲဒၣ်လၢ ပှၤတသ့ၣ်ညါလီၤတံၢ်လီၤဆဲးဘၣ်နီၤ Beelzebul အခီပညီမ့ၢ်ဒ်လဲၣ်န့ၣ်. I won't go into the details. ပတတဲလၢၤလၢအသေးစိတ်လၢၤဘၣ်. Mark makes it very clear for his Roman audience who are not familiar with Beelzebul. စီၤမၤကူးနီၤ အဝဲဒၣ်တဲပျးဝဲဒၣ် အပှၤဂီၢ်မုၢ်လၢဝ့ၢ်ရိမ့ၤအပူၤန့ၣ်နီၤ ရှဲရှဲနီၤ ဒ်သိးလၢအကနၢ်ပၢၢ်ဝဲဒၣ်လၢ Beelzebul အဂ့ၢ်မး. Beelzebul is the same as the ruler of the demons, Satan. Beelzebul န့ၣ်နီၤ မ့ၢ်ဝဲဒၣ် ပှၤပၢတၢ်တဂၤဃီနီၤ လၢအပၢဝဲဒၣ် အဝဲပၢဝဲဒၣ်တၢ်နါသ့ၣ်တဖၣ်နီၤ လၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. In other words, the teachers of the law are saying that Jesus gets his power from the kingdom of darkness. ပမ့ၢ်တဲလၢတၢ်ကတိၤလၢအဂၤတမံၤန့ၣ်နီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲသ့ၣ်ဝဲစံးဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ဒိးန့ၢ်ဘၣ်ဝဲဒၣ် အတၢ်စိတၢ်ကမီၤလၢတၢ်ခံးတၢ်နၤအဘီအမုၢ်အပူၤမး. Or they say that Jesus has nothing to do with God. အဝဲသ့ၣ်တဖၣ်စံးဝဲဒၣ်လၢနီၤ ကစၢ်ယ့ၣ်ၡူးခရံာ်န့ၣ်နီၤ တၢ်ဘၣ်ဃးဒီးကစၢ်ယွၤတအိၣ်နီတမံၤဘၣ်. They are followers of God. အဝဲသ့ၣ်တဖၣ်န့ၣ်စံးဝဲဒၣ်လၢအမ့ၢ်ဝဲဒၣ်ပှၤလၢအပိာ်ဝဲဒၣ်ယွၤအခံ. Jesus is a follower of the devil. ဒီးယ့ၣ်ၡူးန့ၣ်မ့ၢ်ဝဲဒၣ်ပှၤလၢအပိာ်ဝဲဒၣ်မုၣ်ကီၤလံၢ်အခံမး. People started to doubt that they could trust the words of Jesus. ပှၤဂီၢ်မုၢ်နီၤ စးထီၣ်သးဒ့ဒီဝဲဒၣ်နီၤ လၢအဝဲသ့ၣ်တဖၣ်နာ်ဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်န့ၣ် နာ်ဝဲသ့ဧါတသ့ဧါမး. What if their leaders were right? ဒီးအဝဲသ့ၣ်တဖၣ်ခိၣ်နၢ်သ့ၣ်တဖၣ်နီၤ တဲတၢ်မ့ၢ်ဘၣ်ဘၣ်ဖုခီမး. What if Jesus was serving Satan instead of God? ဒီးကစၢ်ယ့ၣ်ၡူးခရံာ်နီၤ မ့ၢ်မၤဝဲဒၣ်မုၣ်ကီၤလံၢ်အတၢ်နီၤ မ့မ့ၢ်လၢအဝဲကစၢ်ယွၤအလီၢ်ခီမး. Satan also has powers that humans don't have. မုၣ်ကီၤလံၢ်နီၤ အိၣ်ဝဲဒၣ်ဒီးအတၢ်စိတၢ်ကမီၤသ့ၣ်တဖၣ်စ့ၢ်ကီးလၢပှၤဟီၣ်ခိၣ်ဖိအတအိၣ်ဒီး ပှၤဟီၣ်ခိၣ်ဖိအတၢ်စိတၢ်ကမီၤတအိၣ်ဘၣ်မး. Why did these men say this? ဘၣ်မနုၤလၢပှၤသ့ၣ်တဖၣ်အံၤန့ၣ်စံးဝဲဒ်အံၤန့ၣ်လဲၣ်. We have seen throughout Mark that the leaders of the Jews did not believe that Jesus was the Son of God. ပထံၣ်ဝဲဒၣ်လၢ လံာ်မၢ်ကူးဒီတဘ့ၣ်ညါအပူၤန့ၣ်နီၤ ပ ပှၤယူဒၤဖိအခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တနာ်ဝဲဒၣ် ကစၢ်ယ့ၣ်ၡူးခရံာ်ဒ်အမ့ၢ်ဝဲဒၣ် ယွၤအဖိခွါတဂၤန့ၣ်ဘၣ်. When Jesus forgave the sins of the paralytic in Mark 2, verse 5, ဖဲလၢကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ပျၢ်ကွံာ်ဝဲဒၣ်ပှၤလၢ အဆါလီၤဘျ့တခီပၤတဂၤန့ၣ် အဝဲအတၢ်ဒဲးဘးန့ၣ်နီၤ လၢလံာ်မၢ်ကူးအဆၢဒိၣ် 2 အဆၢဖိ 5 အပူၤန့ၣ် The teachers of the law immediately got angry. ပှၤသ့ၣ်တၢ်လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ တဘျီဃီန့ၣ်အသးထီၣ်တၢ်မး. They thought that Jesus was blaspheming because he claimed he could forgive sins. အဝဲသ့ၣ်တဖၣ်နီၤ ဆိကမိၣ်ဝဲဒၣ်လၢနီၤ ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်နီၤ ကတိၤဒုၣ်ဒွဲၣ်ဝဲဒၣ်ယွၤမံၤနီၤ မ့ၢ်လၢနီၤ အဝဲဒၣ် စံးဝဲဒၣ်လၢအဝဲဒၣ်ပျၢ်ကွံာ်ဝဲဒၣ်တၢ်ဒဲးဘးသ့မး. Which is something that only God can do. တၢ်ဝဲန့ၣ်မ့ၢ်ဝဲဒၣ်တၢ်ထဲတမံၤလၢ ယွၤမၤဝဲဒၣ်သ့န့ၣ်လီၤ တၢ်ပျၢ်တၢ်ဒဲးဘးန့ၣ်. In Mark 3, verse 2, the Pharisees watched Jesus as he preached in the synagogue. လၢလံာ်မၢ်ကူးအဆၢဒိၣ် 3 အဆၢဖိ 2 န့ၣ်နီၤ ပှၤဖၤရံၤၡဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ကွၢ်ဝဲဒၣ် ဖဲလၢယ့ၣ်ၡူးစံၣ်တဲၤတဲလီၤတၢ်လၢဘူၣ်ဘျီၣ်အပူၤမး. They wanted to see if Jesus would heal on the Sabbath day. အဝဲသ့ၣ်တဖၣ်နီၤ အဲၣ်ဒိးထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ကမၤဘျါတၢ်လၢမုၢ်အိၣ်ဘှံးနံၤဧါ တမၤဘျါဘၣ်လဲၣ်နီၤ. And as we read through the stories, it becomes clear that most of the leaders of the Jews hated Jesus. ဒ်ပဖးဝဲဒၣ်လၢတၢ်တဲသ့ၣ်တဖၣ်အပူၤန့ၣ်နီၤ ပထံၣ်ဝဲဒၣ်လၢပှၤယူဒၤဖိခိၣ်နၢ်သ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်တဖၣ်သးဟ့ဝဲဒၣ်ယ့ၣ်ၡူးန့ၣ်လီၤ. They did not believe that Jesus was God's son. အဝဲသ့ၣ်တဖၣ်တနာ်ဝဲဒၣ်လၢယ့ၣ်ၡူးမ့ၢ်ဝဲဒၣ်ယွၤအဖိခွါန့ၣ်ဘၣ်. They saw Jesus as a threat to their power. အဝဲသ့ၣ်တဖၣ်ထံၣ်ဝဲဒၣ်ယ့ၣ်ၡူးမ့ၢ်ဝဲဒၣ်တၢ်မၤပျံၤမၤဖုးလၢအဝဲသ့ၣ်တဖၣ်အတၢ်စိတၢ်ကမီၤအဂီၢ်န့ၣ်လီၤ. Jesus was teaching different things than they were teaching. ကစၢ်ယ့ၣ်ၡူးခရံာ်သိၣ်လိဝဲဒၣ်တၢ်လၢအလီၤဆီဒိၣ်န့ၢ်ဝဲဒၣ်လၢအဝဲသ့ၣ်တဖၣ်သိၣ်လိဝဲဒၣ်န့ၣ်လီၤ. Jesus was also doing miracles. ယ့ၣ်ၡူးအဝဲဒၣ်မၤဝဲဒၣ်တၢ်လီၤလးစ့ၢ်ကီး. He was casting out demons. အဝဲဒၣ်နီၣ်ထီၣ်ကွံာ်ဝဲဒၣ်တၢ်ဝံတၢ်နါသ့ၣ်တဖၣ်. Large crowds were following Jesus. ပှၤဂီၢ်မုၢ်အဖုဖးဒိၣ်သ့ၣ်တဖၣ်ပိာ်ဝဲဒၣ်ယ့ၣ်ၡူးအခံ. They were afraid that they would lose their power that they had over the people. အဝဲသ့ၣ်တဖၣ်ပျံၤဝဲဒၣ်လၢနီၤ အဝဲသ့ၣ်တဖၣ်အတၢ်စိတၢ်ကမီၤလၢအိၣ်ဝဲဒၣ်လၢပှၤဂီၢ်မုၢ်အဖီခိၣ်န့ၣ်နီၤ အတၢ်ကဟါမၢ်ကွံာ်န့ၢ်အီၤ. They couldn't deny that Jesus had done miracles. အဝဲသ့ၣ်တဖၣ်နီၤ အဝဲကစၢ်ယ့ၣ်ၡူးခရံာ်မၤဝဲဒၣ်တၢ်လီၤလးန့ၣ် ထံၣ်ဝဲဘျီန့ၣ် အသမၢဝဲတသ့ဘၣ်. So they spread rumors instead. ဘျီန့ၣ် အဝဲသ့ၣ်တဖၣ်န့ၣ် ဟးတဲဟးဂီၤတၢ်လၢအလီၢ်တခီန့ၣ်. That brings us to our second part. ဘျီန့ၣ် ဆှၢပှၤလၢတၢ်ခံမံၤတမံၤ. The evidence against the teachers. ကဲဝဲဒၣ်လၢတၢ်အုၣ်အသးပာ်ဖျါထီၣ်ထီဒါဝဲဒၣ် အဝဲပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်. Jesus couldn't ignore these rumors. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ကွၢ်ကပာ်ကွံာ်ဝဲဒၣ်နီၤ တၢ်တဲကၠိတဲကဲး တၢ်တဲဃဲၤအီၤ တၢ်တဲ ခီပညီတၢ်တဲတမ့ၢ်တတီသ့ၣ်တဖၣ်အံၤန့ၣ်န့ၣ် တသ့ဘၣ်မး. So Jesus calls the teachers of the law to listen to him. လၢတၢ်န့ၣ်အဃိန့ၣ်နီၤ ယ့ၣ်ၡူးကိးဝဲဒၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်လၢအကဟဲဒီးကဒိကနၣ်အီၤန့ၣ်လီၤ. How can Satan cast out Satan, he asks. If a kingdom is divided against itself, that kingdom cannot stand. And if a house is divided against itself, that house will not be able to stand. Mark 3, verse 23 through 25. လံာ်မၢ်ကူးအဆၢဒိၣ် 3 အဆၢဖိ 23 တုၤလၢ 25 န့ၣ် စံးဝဲဒ်အံၤ, မုၣ်ကီၤလံၢ်ဟီထီၣ်ကွံာ်မုၣ်ကီၤလံၢ်ကသ့ဒ်လဲၣ်. ဒီးတၢ်အဘီအမုၢ်မ့ၢ်မၤလီၤဖးလီၤအသးဒၣ်ဝဲဒီး တၢ်အဘီအမုၢ်န့ၣ်အိၣ်ဂၢၢ်အိၣ်ကျၢၤတသ့ဘၣ်. ဒီးဟံၣ်တဖျၢၣ်မ့ၢ်မၤလီၤဖးလီၤအသးဒၣ်ဝဲဒီး ဟံၣ်အဝဲန့ၣ်အိၣ်ဂၢၢ်အိၣ်ကျၢၤတသ့ဘၣ်. When Jesus says this, he shows how the rumor of the teachers of the law is absurd. ဖဲလၢကစၢ်ယ့ၣ်ၡူးခရံာ်စံးဝဲဒၣ်တၢ်ဝဲအံၤနီၤ အဝဲဒၣ်ဒုးနဲၣ်ဖျါထီၣ်ဝဲဒၣ်လၢ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ အတၢ်စံၣ်ဃဲၤစဲဃဲၤနီၤ အတၢ်တဲကၠိတဲဃဲၤနီၤ တၢ်ကးလံာ်ကးလီအကီၢ်အံၤန့ၣ်နီၤ မ့ၢ်ဝဲဒၣ်တၢ်လၢအခီပညီတအိၣ်ဘၣ်မး. Think about it. မ်ပကဆိကမိၣ်ဝဲဒၣ်တၢ်ဝဲအံၤ. Does this accusation make sense? အဝဲသ့ၣ်အတၢ်ပာ်ဒ့ၣ်ပာ်ကမၣ်ဝဲအံၤ ပဲာ်အၢပဲာ်သီဝဲအံၤန့ၣ်န့ၣ်နီၤ အခီပညီအိၣ်ဧါ. Would Satan use Jesus to drive out his own demons? မုၣ်ကီၤလံၢ်န့ၣ် ကသူဝဲဒၣ်ယ့ၣ်ၡူးလၢ အကနီၣ်ထီၣ်ကွံာ်ဝဲဒၣ် အဝဲသ့ၣ်အကစၢ်ဒၣ်ဝဲ အတၢ်ဝံတၢ်နါန့ၣ်ဧါ. If Satan did this, he would be destroying his own army. မုၣ်ကီၤလံၢ်မ့ၢ်မၤဝဲဒ်န့ၣ်န့ၣ်နီၤ အဝဲဒၣ်ကမၤဟးဂီၤကွံာ်ဝဲဒၣ်နီၢ်ကစၢ်ဒၣ်ဝဲအသုးမုၢ်သံၣ်ဘိမး. What general would ever destroy his own army on purpose? လၢ သုးခိၣ်ဖးဒိၣ်တဂၤန့ၣ်နီၤ အကမၤဟးဂီၤဝဲဒၣ် အနီၢ်ကစၢ်ဒၣ်ဝဲအသုးမုၢ်နီၤ လၢအကစၢ်ဒၣ်ဝဲအတၢ်တိာ်ဒၣ်ဝဲန့ၣ်န့ၣ်နီၤ အဝဲကအိၣ်ဂီၤတဂၤစ့ၢ်ကီး. Perhaps under certain circumstances, a general might allow some of his soldiers to die. ဘၣ်သ့ၣ်သ့ၣ်နီၤ လၢတၢ်အိၣ်သးလီၤလီၤဆီဆီတခါနီၤ ကဲဝဲဒၣ်လၢသုးခိၣ်ဖးဒိၣ်တဂၤနီၤ ကပျဲဝဲဒၣ်လၢအသုးဖိတဂၤကသံဝဲဒၣ်သ့ၣ်သ့ၣ်. If it helped him to win an important battle, it might be worth it. အဝဲဒၣ် တၢ်ဝဲန့ၣ်မ့ၢ်မၤစၢၤအီၤလၢအဝဲဒၣ် ကနၢၤဝဲဒၣ်တၢ်ဒုးလၢအရ့ဒိၣ်န့ၣ်နီၤ တၢ်ဝဲန့ၣ်န့ၣ်ဘၣ်သ့ၣ်သ့ၣ်လၢအတၢ်ကတၢ်ဝဲဒၣ်ဒီးအီၤ. Or he might have one of his own soldiers executed if he was a really bad soldier. မ့တမ့ၢ်အီၤန့ၣ်နီၤ အဝဲဒၣ်ကစံၣ်ညီၣ်သံကွံာ်ဝဲဒၣ် အဝဲအပှၤသုးဖိတဂၤနီၤ မ့မ့ၢ်လၢအသုးဖိတဂၤန့ၣ် မ့ၢ်ကဲဝဲဒၣ်ပှၤသုးဖိလၢအအၢတဂၤန့ၣ်. But he would do everything he could to make sure that he loses as few men as possible. ဘၣ်ဆၣ်သနာ်က့နီၤ အဝဲဒၣ်ကမၤဝဲဒၣ်တၢ်ခဲလၢာ်ခဲဆ့လၢအမၤဝဲဒၣ်သ့အသိးနီၤ ဒ်အတၢ်စိတၢ်ကမီၤအိၣ်ဝဲဒၣ်အသိးနီၤ ကမၤလီၤတံၢ်ဝဲဒၣ်ဒ်သိးလၢ အပှၤသုးမုၢ်သံၣ်ဘိန့ၣ်နီၤ ကဟးမၤလီၤစှၤဒ်စှၤဂၤဖဲအသ့န့ၣ်လီၤ. No general would send one of his soldiers to go and destroy a part of his army. အဝဲသုးခိၣ်တအိၣ်ဝဲဒၣ်နီတဂၤလၢအကဆှၢလီၤဝဲဒၣ် အသုးမုၢ်သံၣ်ဘိနီၤ အသုးဖိသ့ၣ်တဖၣ်နီၤ အသုးဖိသ့ၣ်တဖၣ်လၢကလဲၤဒီးကမၤဟးဂီၤဝဲဒၣ် အနီၢ်ကစၢ်ဒၣ်ဝဲအသုးမုၢ်ဒီတဖုန့ၣ်ဘၣ်မး. If Jesus was gaining his power from Satan, then he would be doing just that. ဖဲလၢယ့ၣ်ၡူးနီၤ မ့ၢ်ဒိးန့ၢ်ဘၣ်ဝဲဒၣ်တၢ်စိတၢ်ကမီၤလၢမုၣ်ကီၤလံၢ်န့ၣ်နီၤ အဝဲဒၣ်ကမၤဝဲဒၣ်တၢ်ဝဲန့ၣ်မး. Jesus would be receiving power from Satan. ယ့ၣ်ၡူးနီၤ အဝဲဒၣ်ကဒိးန့ၢ်ဘၣ်ဝဲဒၣ်တၢ်စိတၢ်ကမီၤလၢမုၣ်ကီၤလံၢ် And using it to destroy Satan's army of demons. ဘျီန့ၣ် အဝဲဒၣ်ကသူဝဲဒၣ်တၢ်ဝဲန့ၣ်လၢကမၤဟးဂီၤဝဲဒၣ် မုၣ်ကီၤလံၢ်အသုးမုၢ်သံၣ်ဘိနီၤ ဒီးအတၢ်ဝံတၢ်နါသ့ၣ်တဖၣ်မး. How could Satan oppose God if a part of his army is destroying itself? မုၣ်ကီၤလံၢ်နီၤ အဝဲဒၣ်ကထီဒါဝဲဒၣ်ကစၢ်ယွၤဒ်လဲၣ်နီၤ လၢအသုးမုၢ်သံၣ်ဘိန့ၣ်နီၤ မ့ၢ်ဟးဂီၤကွံာ်ဝဲဒၣ် မ့ၢ်ဟးဂီၤကွံာ် မ့ၢ်မၤဟးဂီၤလီၤဝဲဒၣ်နီၢ်ကစၢ်ဒၣ်ဝဲအသးန့ၣ် Jesus points out that if a kingdom is divided, it cannot stand. ကစၢ်ယ့ၣ်ၡူးခရံာ်ဒုးနဲၣ်ဝဲဒၣ်လၢနီၤ ဘီမုၢ်တဘ့ၣ်နီၤ မ့ၢ်လီၤမုၢ်လီၤဖးန့ၣ်နီၤ ဘီမုၢ်ဝဲန့ၣ်နီၤ အိၣ်ဂၢၢ်အိၣ်ကျၢၤတသ့ဘၣ်မး. And a house that is divided cannot stand. ဘျီန့ၣ်နီၤ ဟံၣ်တဖျၢၣ်လၢအမ့ၢ်လီၤမုၢ်လီၤဖးန့ၣ်နီၤ ဟံၣ်ဝဲန့ၣ်အိၣ်ဂၢၢ်ဆိးကျၢၤတသ့ဘၣ်. Satan's house is united. မုၣ်ကီၤလံၢ်အဟံၣ်န့ၣ်နီၤ အဝဲဒၣ်အိၣ်ဃူအိၣ်ဖိးဝဲဒၣ်မး. Satan opposes God. မုၣ်ကီၤလံၢ်နီၤ အဝဲဒၣ်ထီဒါဝဲဒၣ်ကစၢ်ယွၤ. His demons oppose God. အတၢ်ဝံတၢ်နါသ့ၣ်တဖၣ်န့ၣ်နီၤ ထီဒါဝဲဒၣ်ယွၤ. They work together to stop the kingdom of God. အဝဲသ့ၣ်တဖၣ်နီၤ မၤသကိးတၢ်တပူၤဃီဒ်သိးလၢအကမၤပတုာ်ကွံာ်ဝဲဒၣ်ယွၤအဘီအမုၢ်မး. Jesus was casting out demons. ကစၢ်ယ့ၣ်ၡူးခရံာ်နီၤ အဝဲဒၣ်နီၣ်ထီၣ်ကွံာ်ဝဲတၢ်ဝံတၢ်နါသ့ၣ်တဖၣ်. He was opposing those who oppose God. အဝဲနီၤ ထီဒါဝဲဒၣ်ပှၤသ့ၣ်တဖၣ်လၢအထီဒါဝဲဒၣ်ယွၤန့ၣ်လီၤ. Why would Satan make Jesus cast out the demons who support him? ဘၣ်မနုၤဃိလၢအဝဲတခါန့ၣ်နီၤ အဝဲမုၣ်ကီၤလံၢ်နီၤ အဝဲတခါန့ၣ်နီၤ နီၣ်ထီၣ်ကွံာ်ဝဲဒၣ်တၢ်ဝံတၢ်နါသ့ၣ်တဖၣ်လၢအမၤစၢၤအီၤန့ၣ်လဲၣ်. That would divide his house. တၢ်ဝဲန့ၣ်နီၤ ကဲဝဲဒၣ်လၢအကမၤလီၤမုၢ်လီၤဖးဝဲဒၣ်အဟံၣ်မး. This would help God win. တၢ်ဝဲန့ၣ်ကမၤစၢၤဝဲဒၣ်လၢကစၢ်ယွၤကနၢၤတၢ်န့ၣ်လီၤ. Jesus continues, But no one can enter a strong man's house and plunder his goods unless he first binds the strong man. Then indeed he may plunder his house. ပှၤလဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤ, ဒီးဂုာ်န့ၢ်တၢ်တသ့ဘၣ်နီတဂၤဘၣ်. မ့မ့ၢ်ဘၣ်စၢဃာ်ဆူပှၤဂံၢ်ဆူၣ်ဘါဆူၣ်ဝံၤဒီး ကဂုာ်န့ၢ်အဟံၣ်န့ၣ်လီၤ. Satan will not give them up. မုၣ်ကီၤလံၢ်အဝဲဒၣ်တဟ့ၣ်ဆူးကွံာ်အဝဲသ့ၣ်ဘၣ်. Jesus is the one who came to earth to tie up Satan and to plunder his goods. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မ့ၢ်ဝဲဒၣ်ပှၤတဂၤနီၤ လၢအဟဲဒီးစၢဃာ်ဝဲဒၣ်မုၣ်ကီၤလံၢ်နီၤ, ဒ်သိးလၢအဝဲတခါန့ၣ်န့ၣ်နီၤ အကဟံးက့ၤဝဲဒၣ်အဝဲတခါန့ၣ်န့ၣ် ဒ်သိးလၢမုၣ်ကီၤလံၢ်ဟံးကွံာ်ဝဲဒၣ်အဝဲတၢ်ဂ့ၤတၢ်ဝါ တၢ်ဖိတၢ်လံၤသုတသ့တဂ့ၤမး. Every time Jesus casts out a demon, he was freeing someone from the kingdom of Satan and bringing that person into the kingdom of God. ကီၢ်ဆၢကတီၢ်ဒဲးလၢနီၤ ကစၢ်ယ့ၣ်ၡူးခရံာ်နီၤ နီၣ်ထီၣ်ကွံာ်ဝဲဒၣ် တၢ်နါတဂၤလၢ်လၢ်လၢပှၤတဂၤအပူၤန့ၣ်နီၤ အဝဲဒၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်နီၤ ဟဲဆှၢက့ၤဝဲဒၣ်ပှၤတဂၤန့ၣ်နီၤ လၢအဝဲယွၤအဘီအမုၢ်အပူၤမး. Satan could do nothing to stop God. မုၣ်ကီၤလံၢ်နီၤ အဝဲဒၣ်မၤတၢ်တသ့နီတမံၤလၢအဒုးဆိတ့ၢ်ဝဲဒၣ်ယွၤန့ၣ်ဘၣ်. Satan's kingdom was retreating. မုၣ်ကီၤလံၢ်အဘီအမုၢ်န့ၣ်နီၤ ကဲဝဲဒၣ်လၢအဆူးကွံာ်ဝဲဒၣ်ဂုၤက့ၤအခံမး. God's kingdom was advancing. မ့မ့ၢ်လၢယွၤအဘီအမုၢ်န့ၣ်နီၤ လဲၤဝဲဒၣ်ဆူညါလဲၤထီၣ်လဲၤထီဝဲဒၣ်. The teachers of the law were left with proof that Jesus was on God's side. ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ တၢ်ဒုးနဲၣ်အီၤလၢနီၤ တၢ်ဟ့ၣ်အီၤတၢ်ခိၣ်သ့ၣ်ခိၣ်ဘိတၢ်ကိးအီၤထဲးနီၤ လၢအဝဲတခါန့ၣ် ကစၢ်ယ့ၣ်ၡူးခရံာ်န့ၣ်နီၤ အဝဲဒၣ်ဘၣ်ဃးဝဲဒၣ်ဒီးကစၢ်ယွၤန့ၣ်လီၤ. When Jesus cast out demons, he left these teachers with proof they could not deny. ဖဲလၢယ့ၣ်ၡူးနီၤ အဝဲဒၣ်နီၣ်ထီၣ်ကွံာ်ဝဲဒၣ်တၢ်ဝံတၢ်နါသ့ၣ်တဖၣ်န့ၣ်နီၤ အဝဲဒၣ်ပာ်လီၤဝဲဒၣ်နီၤ တၢ်အကိးအီၤထဲးနီၤ တၢ်အုၣ်သးနီၤ လၢ တၢ်လၢအအိၣ်ဖျါဝဲဒၣ်လၢ အတၢ်မ့ၢ်တၢ်တီနီၤ လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲခီပညီသမၢဝဲတသ့ဘၣ်မး. What happens if they deny it anyway? အဝဲသ့ၣ်တဖၣ်မ့ၢ်သမၢကွံာ်ဝဲဒၣ်န့ၣ်နီၤ တၢ်ကမၤအသးဒ်အဝဲသ့ၣ်တဖၣ်ဒ်လဲၣ်. Then we get to our third part, the consequences for the teachers. ပလဲၤဝဲဒၣ်လၢတၢ်သၢမံၤတမံၤနီၤ လၢ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်နီၤ တၢ်လၢအပိာ်ထွဲထီၣ်အခံလၢအဂီၢ်မး. Then we come to the difficult words of Jesus. လီၤပဟဲဝဲဒၣ်နီၤ ပထံၣ်ဝဲဒၣ်လၢနီၤ တၢ်ကတိၤအကီဝဲဒၣ်လၢကစၢ်ယ့ၣ်ၡူးခရံာ်ကတိၤဝဲဖဲအံၤန့ၣ် Truly I say to you, all sins will be forgiven the children of man, and whatever blasphemies they utter, but whoever blasphemes against the Holy Spirit never has forgiveness, but is guilty of an eternal sin. Mark 3, verse 28 through 29. ယစံးဘၣ်တဲဘၣ်သုတီတီအံၤလၢကယဲၢ်တၢ်ဒဲးဘးခဲလၢာ်, ဒီးတၢ်ကတိၤအၢဖဲဒၣ်အကတိၤအၢတဖၣ်န့ၣ် တၢ်ကမၤပူၤဖျဲးန့ၢ်ပှၤကညီဖိတဖၣ်လီၤ. မ့မ့ၢ်ဖဲဒၣ်ပှၤလၢအကတိၤအၢဘၣ်သးစီဆှံတဂၤန့ၣ် တၢ်တပျၢ်ဘၣ်အတၢ်ဒဲးဘးနီတခီၣ်ဘၣ်. မ့ၢ်အဂ့ၤဘၣ်ဝဲတၢ်ဒဲးဘးအထူအယိာ်လီၤ. လံာ်မၢ်ကူး အဆၢဒိၣ် 3 အဆၢဖိ 28 တုၤလၢ 29. Jesus just finished showing that the charge of the teachers of the law made no sense. ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်ဒုးနဲၣ်ပျးဝဲဒၣ်ဝံၤလံနီၤ, လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ တၢ်ပာ်ကမၣ်အီၤန့ၣ်နီၤ, အဝဲဒၣ်ခီပညီတအိၣ်ဘၣ်မး. Then he goes on to show the teachers of the law how dangerous it is to oppose Jesus. ဘျီန့ၣ်အဝဲဒၣ်ဒုးနဲၣ်ဝဲဒၣ်နီၤ, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ, လၢတၢ်လၢအလီၤဘၣ်ယိၣ်ဝဲဒၣ်ဆံးဒိၣ်လဲၣ်နီၤ, လၢအဝဲသ့ၣ်တဖၣ်န့ၣ် ပူထီၣ်လီထီၣ်ဝဲဒၣ်ယ့ၣ်ၡူးန့ၣ်လီၤ. The teachers of the law thought they were opposing a man. ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအဝဲဒၣ်ထီဒါဝဲဒၣ် ပှၤတဂၤလီၤမး, ပှၤဟီၣ်ခိၣ်ဖိတဂၤလီၤ. They thought Jesus was just a man. အဝဲသ့ၣ်တဖၣ်ဆိကမိၣ်ဝဲဒၣ်ယ့ၣ်ၡူးမ့ၢ်ဝဲဒၣ်ပှၤကညီလီၤမး. But there's more going on. ဘၣ်ဆၣ်သနာ်က့န့ၣ် တၢ်လၢအအါန့ၢ်ဝဲဒၣ်ဒ်န့ၣ် The account of the Gospel of Matthew adds some words that help to make this clear. လၢလံာ်တၢ်သးခုကစီၣ်နီၤ လံာ်မးသဲန့ၣ် အတၢ်ကွဲးနီၣ်အပူၤန့ၣ်နီၤ အဝဲကွဲးဝဲဒၣ်တၢ်ကတိၤလၢအမၤစၢၤပှၤလၢအရှဲထီၣ်က့ၤဝဲဒၣ် But if it is by the Spirit of God that I cast out demons, then the kingdom of God has come upon you. Matthew 12, verse 28. လံာ်မးသဲအဆၢဒိၣ် 12 အဆၢဖိ 28 န့ၣ် စံးဝဲဒၣ်, မ့မ့ၢ်ယဲဒၣ်အံၤ ယမ့ၢ်ဟီထီၣ်ကွံာ်တၢ်နါလၢယွၤအသး, ဒီးယွၤအဘီအမုၢ်န့ၣ် တုၤသပှၢ်တၢၢ်လံလၢသုအိၣ်လံ. And whoever is not with me is against me, and whoever does not gather with me scatters. Matthew 12, verse 30. ပှၤလၢအတအိၣ်ဘၣ်ဒီးယၤဘၣ် မ့ၢ်အထီဒါယၤလီၤ. ဒီးပှၤလၢအတဂၢၢ်ဖှိၣ်ဘၣ်တၢ်ဒီးယၤဘၣ် မ့ၢ်အမၤလီၤပြံလီၤပြါတၢ်လီၤ. လံာ်မးသဲအဆၢဒိၣ် 12 အဆၢဖိ 30. Jesus was making it clear that the teachers of the law were wrong. ကစၢ်ယ့ၣ်ၡူးခရံာ်နီၤ မၤဝဲဒၣ်တၢ်လီၤတံၢ်လီၤဆဲးဖဲအံၤလၢအရှဲနီၤ လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အတၢ်န့ၣ်ကမၣ်ဝဲဒၣ်န့ၣ်လီၤ. They thought that they were followers of God. အဝဲသ့ၣ်တဖၣ်ဆိကမိၣ်လၢအမ့ၢ်ဝဲဒၣ်ပှၤပီၢ်ယွၤအခံ. They thought that they were the best followers of God. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢအမ့ၢ်ဝဲဒၣ်ပှၤပီၢ်ယွၤအခံလၢအဂ့ၤသ့ၣ်တဖၣ်မး. They thought that Jesus was not a follower of God. အဝဲသ့ၣ်တဖၣ်ဆိကမိၣ်ဝဲဒၣ်လၢယ့ၣ်ၡူးတမ့ၢ်ဝဲဒၣ်ပှၤပီၢ်ယွၤအခံဘၣ်. Jesus showed them that they were wrong. ယ့ၣ်ၡူးဒုးနဲၣ်အဝဲသ့ၣ်တဖၣ်လၢအဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအကမၣ်န့ၣ်လီၤ. He went on to show the teachers of the law that if they opposed Jesus Christ, they were opposing God himself. ကစၢ်ယ့ၣ်ၡူးခရံာ်ဒုးနဲၣ်အဝဲသ့ၣ်တဖၣ်နီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အံၤနီၤ လၢအဝဲသ့ၣ်တဖၣ်မ့ၢ်ထီဒါဝဲဒၣ်ယ့ၣ်ၡူးန့ၣ်နီၤ အဝဲသ့ၣ်တဖၣ်ထီဒါဝဲဒၣ်လၢကစၢ်ယွၤနီၢ်ကစၢ်ဒၣ်ဝဲန့ၣ်လီၤ. Jesus was not just a man. ယ့ၣ်ၡူးန့ၣ်တမ့ၢ်ဝဲဒၣ်ထဲလၢအမ့ၢ်ပှၤဟီၣ်ခိၣ်ဖိန့ၣ်ဘၣ်. He is the Son of God. အဝဲဒၣ်မ့ၢ်ဝဲဒၣ်ယွၤအဖိခွါန့ၣ်လီၤ. He is filled with the Holy Spirit. အဝဲဒၣ်ပှဲၤဝဲဒၣ်ဒီးယွၤအသးစီဆှံန့ၣ်လီၤ. In Mark 1, we read about the baptism that Jesus received from John the Baptist. လၢလံာ်မၤကိၣ်အဆၢဒိၣ် 1 န့ၣ်နီၤ ပဖးဘၣ်ဝဲဒၣ်လၢ ယ့ၣ်ၡူးဒိးန့ၢ်ဘၣ်ဝဲဒၣ်တၢ်ဒိးဘျၢနီၤ လၢစီၤယိၤဟၣ်ဘျၢတၢ်မး. The Holy Spirit descended on Jesus like a dove in Mark 1 verse 10. လၢလံာ်မၤကိၣ်အဆၢဒိၣ် 1 အဆၢဖိ 10 န့ၣ်နီၤ စံးဝဲဒၣ်လၢ ယွၤသးစီဆှံနီၤ ဟဲလီၤဝဲဒၣ်လၢယ့ၣ်ၡူးအလိၤ ဒ်အဝဲထိၣ်လွံၢ်အသိးမး. Jesus was not working alone. ယ့ၣ်ၡူးန့ၣ်နီၤ အဝဲဒၣ်တမၤတၢ်ထဲတဂၤဧိၤဘၣ်. The Holy Spirit was the one who worked through Jesus so that he could be the Christ. အဝဲသးစီဆှံနီၤ အဝဲဒၣ်မ့ၢ်ဝဲဒၣ်ပှၤလၢအမၤတၢ် ခီဖျိလၢကစၢ်ယ့ၣ်ၡူးခရံာ်နီၤ ဒ်သိးလၢအဝဲဒၣ်ကမ့ၢ်ဝဲဒၣ်ပှၤဒိးဖှူအသးတဂၤ လၢအမ့ၢ်ဝဲဒၣ်ခရံာ်န့ၣ်လီၤ. Whenever Jesus cast out demons, it was the power of the Holy Spirit working through him. ဖဲတဘျီလၢ်လၢ်လၢနီၤ ယ့ၣ်ၡူးနီၣ်ထီၣ်ကွံာ်ဝဲဒၣ်တၢ်နါသ့ၣ်တဖၣ်န့ၣ်နီၤ တၢ်ဝဲန့ၣ်မ့ၢ်ဝဲဒၣ်နီၤ ယွၤသးစီဆှံနီၤ လၢအဝဲဒၣ်မၤတၢ်ခီဖျိလၢအီၤန့ၣ်လီၤ. The Holy Spirit is the one who works in this world to establish the kingdom of God. သးစီဆှံန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအမၤတၢ်လၢဟီၣ်ခိၣ်ချၢအံၤနီၤ လၢအသူၣ်လီၤဝဲဒၣ်ယွၤအဘီအမုၢ်မး. He is the one who gave us the Bible. ယွၤသးစီဆှံန့ၣ် မ့ၢ်ဝဲဒၣ်ပှၤတဂၤလၢအဟ့ၣ်ပှၤလံာ်စီဆှံန့ၣ်လီၤ. He is also the one who works in our hearts. အဝဲဒၣ်မ့ၢ်ဝဲဒၣ်ပှၤတဂၤလၢအမၤတၢ်လၢပသးသ့ၣ်တဖၣ်အပူၤန့ၣ်လီၤ. He softens our hard hearts. အဝဲဒၣ်နီၤ မၤကပုာ်လီၤဝဲဒၣ်ပသးလၢအကိၢ်သ့ၣ်တဖၣ်မး. He makes us turn away from unbelief. အဝဲနီၤ မၤစၢၤပှၤဒ်သိးလၢပကဃၣ်ကွံာ်ဝဲဒၣ်ပသးလၢပတၢ်တနာ်ဘၣ်အပူၤ. He makes us able to believe. အမၤစၢၤပှၤနီၤ အဝဲ ယွၤသးစီဆှံမၤဝဲဒၣ်ဒ်သိးလၢပကနာ်တၢ်မး. He makes us love God. အဝဲဒၣ်မၤစၢၤပှၤနီၤ ဒုးကဲထီၣ်ပှၤလၢပအဲၣ်ကစၢ်ယွၤမး. He makes us love each other. အဝဲဒၣ်နီၤ ဒုးကဲထီၣ်ပှၤလၢနီၤ ပကအဲၣ်ဝဲလိာ်ပသးကဒဲကဒဲ. He gives us the fruit of the Spirit. အဝဲဟ့ၣ်ပှၤလၢနီၤ သးတၤသၣ်သ့ၣ်တဖၣ်. But the fruit of the Spirit is love, joy, peace, patience, kindness, goodness, faithfulness, gentleness, and self-control. Galatians 5, verse 22 and 23. လံာ်ကလၤတံအဆၢဒိၣ် 5 အဆၢဖိ 22, 23 နီၤ, မ့မ့ၢ်သးတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသးဒီးတၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. Jesus was warning the teachers of the law that they were not just opposing the man Jesus. ယ့ၣ်ၡူးနီၤ အဝဲဒၣ်ဒုးဟ့ၣ်ပလီၢ်ဝဲဒၣ်နီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်လၢ အဝဲသ့ၣ်တဖၣ်တမ့ၢ်ထဲန့ၣ်လၢအထီဒါဝဲဒၣ် ယ့ၣ်ၡူးလၢအမ့ၢ်ဝဲဒၣ်ပှၤကညီအံၤန့ၣ်ဘၣ်. They were opposing the Holy Spirit. အဝဲသ့ၣ်တဖၣ်နီၤ ထီဒါဝဲဒၣ်သးစီဆှံန့ၣ်လီၤ. They were opposing the kingdom of God. အဝဲသ့ၣ်တဖၣ်ထီဒါဝဲဒၣ်ယွၤအဘီအမုၢ်န့ၣ်လီၤ. They were opposing the king of the kingdom, namely God. အဝဲသ့ၣ်တဖၣ်နီၤ ထီဒါဝဲဒၣ်နီၤ စီၤပၤလၢဘီမုၢ်အစီၤပၤနီၤ လၢပကိးအမံၤလၢယွၤန့ၣ်လီၤ. They were not working to bring God's children into the kingdom of God, as they thought. အဝဲသ့ၣ်တဖၣ်နီၤ တမၤတၢ်ဒ်သိးလၢဟဲဆှၢန့ၢ်ဝဲဒၣ် အဝဲယွၤအဖိသ့ၣ်တဖၣ်လၢယွၤဘီမုၢ်ပူၤ ဒ်သိးလၢအဝဲသ့ၣ်တဖၣ်နီၤ ဆိကမိၣ်ဝဲအသိးန့ၣ်ဘၣ်. They were working to keep God's children out of the kingdom. အဝဲသ့ၣ်တဖၣ်နီၤ မၤဝဲဒၣ်တၢ်နီၤ လၢအပာ်ဝဲဒၣ်နီၤ ယွၤဖိလံၤသ့ၣ်တဖၣ်လၢယွၤဘီမုၢ်ချၢမး. They were speaking blasphemy. အဝဲသ့ၣ်တဖၣ်နီၤ ကတိၤဒုၣ်ဒွဲၣ်ဝဲဒၣ်ယွၤအမံၤ. What is blasphemy? တၢ်ကတိၤဒုၣ်ဒွဲၣ်ယွၤအမံၤန့ၣ်မ့ၢ်တၢ်မနုၤလဲၣ်. It is to speak about God or the Holy Spirit in such a way that God is not respected. မ့ၢ်ဝဲဒၣ်လၢတၢ်ကတိၤဝဲတၢ်ဘၣ်ဃးဒီးယွၤအဂ့ၢ်နီၤ, မ့တမ့ၢ်အသးစီဆှံအဂ့ၢ်နီၤ, လၢကျဲလၢနီၤ တၢ်တယူးယီၣ်ပာ်ကဲအီၤဘၣ်အပူၤ. Luke shows us that blasphemy is the same thing as speaking against someone. လံာ်အဝဲစီၤလူၤကၣ်ဒုးနဲၣ်ပျးပှၤနီၤ လၢအဝဲတၢ်ကတိၤဒုၣ်ဒွဲၣ်ဝဲဒၣ်ယွၤအမံၤန့ၣ်နီၤ မ့ၢ်ဝဲဒၣ်တၢ်တမံၤဃီလၢနီၤ နကတိၤထီဒါဝဲဒၣ်ပှၤတဂၤ. This was not just the sin of speaking a bad word against God or his kingdom. တၢ်ဝဲန့ၣ်တမ့ၢ်ဝဲဒၣ်လၢတၢ်ဒဲးဘးလၢကတိၤထီဒါဝဲဒၣ် ကစၢ်ယွၤဒီးထီဒါဝဲဒၣ်ယွၤအဘီမုၢ်န့ၣ်ဘၣ်. Such blasphemies can be forgiven. တၢ်ကတိၤဒုၣ်ဒွဲၣ်ယွၤမံၤဒ်န့ၣ်သ့ၣ်တဖၣ်န့ၣ်နီၤ တၢ်ပျၢ်ကွံာ်ဝဲဒၣ်သ့ဝဲဒၣ်န့ၣ်လီၤ. And it's not the fact that the Holy Spirit is named that makes this sin bad. တမ့ၢ်ဝဲဒၣ်လၢအဝဲတခါန့ၣ် တၢ်ယၢၤထီၣ်ဝဲဒၣ် အဝဲသးစီဆှံအမံၤအဃိန့ၣ်နီၤ တၢ်ဒဲးဘးဝဲန့ၣ်အအၢန့ၣ်ဘၣ်. What makes this sin so bad is that the person believes the blasphemy. တၢ်လၢအဒုးကဲထီၣ်ဝဲဒၣ်တၢ်ဒဲးဘးဝဲအံၤန့ၣ်နီၤ မ့ၢ်တၢ်လၢအအၢဝဲဒၣ်ဒိၣ်မးနီၤ မ့ၢ်ဝဲဒၣ်လၢပှၤတဂၤန့ၣ်နီၤ အဝဲဒၣ်နာ်ဝဲဒၣ်တၢ်ကတိၤဒုၣ်ဒွဲၣ်ယွၤအမံၤမး. This blasphemy includes a complete rejection of the Holy Spirit and his work. တၢ်ကတိၤဒုၣ်ဒွဲၣ်ယွၤအမံၤန့ၣ် ပာ်ဃုာ်ဝဲဒၣ်နီၤ လၢတၢ်သမၢကွံာ်ဝဲဒၣ် သးစီဆှံအတၢ်ဖံးတၢ်မၤလၢာ်လၢာ်ဆ့ဆ့န့ၣ်လီၤ. Do you see how serious this charge is? နထံၣ်ဝဲဒၣ်နီၤ တၢ်ပာ်တၢ်ကမၣ်ဝဲအံၤန့ၣ်နီၤ မ့ၢ်တၢ်လၢ ခီပညီန့ၣ်မ့ၢ်တၢ်လၢအဒိၣ်ထဲလဲၣ်မး. Do you see how much damage the teachers of the law were doing? နထံၣ်ဝဲဒၣ်နီၤ လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်နီၤ တၢ်လၢအမၤဟးဂီၤဝဲအံၤန့ၣ်န့ၣ် မ့ၢ်ဝဲဒၣ်ဆံးဒိၣ်လဲၣ်န့ၣ်ဧါ. Do you see how they were opposed to the work which the Holy Spirit was doing? နထံၣ်ဝဲဒၣ်နီၤ လၢအဝဲသ့ၣ်တဖၣ်နီၤ ထီဒါဝဲဒၣ်နီၤ တၢ်ဖံးတၢ်မၤလၢယွၤသးစီဆှံမၤဝဲဒၣ်န့ၣ် ဆံးအါလဲၣ်ဧါ. It's possible to oppose the Holy Spirit. တၢ်လၢနမ့ၢ်ထီဒါဝဲဒၣ်သးစီဆှံန့ၣ်သ့ဝဲဒၣ်. It's possible to become his enemy. မ့ၢ်ဝဲဒၣ်လၢနမ့ၢ်ကဲဝဲဒၣ်ယွၤသးစီဆှံအဒုၣ်အဒါန့ၣ်သ့ဝဲဒၣ်. Isaiah reminded Israel about how they had done that in the past. ဝံယၡါယၤနီၤ ဒုးသ့ၣ်နီၣ်ထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢအဝဲသ့ၣ်တဖၣ်မၤတ့ၢ်ဝဲဒၣ်တၢ်ဝဲန့ၣ်လၢအပူၤကွံာ်. But they rebelled and grieved his Holy Spirit. Therefore he turned to be their enemy, and himself fought against them. Then he remembered the days of old, of Moses and his people. Where is he who brought them up out of the sea with the shepherds of his flock? Where is he who put in the midst of them his Holy Spirit? Isaiah 63, verse 10 and 11. ဝံယၡါယၤ ဆၢဒိၣ် 63 ဆၢဖိ 10 တုၤလၢ 11 နီၤ စံးဝဲဒ်အံၤ, မ့မ့ၢ်အဝဲသ့ၣ်တဖၣ်န့ၣ် ပူထီၣ်တၢ်, ဒီးမၤကိၢ်အသးစီဆှံအသး, ဒီးအဝဲဒၣ်ကဲထီၣ်က့ၤအဒုၣ်အဒါ, ဒီးဒုးသုလၢအကစၢ်ဒၣ်ဝဲထီဒါအီၤလီၤ. တုၤနုၤတစုသ့ၣ်နီၣ်ထီၣ်က့ၤ မုၢ်နံၤလၢပျၢၤတဖၣ်, စီၤမိၤၡ့ဒီးအပှၤဂီၢ်မုၢ်လီၤ. ပှၤလၢအဒုးဟဲထီၣ်အီၤလၢပီၣ်လဲၣ်ပူၤ, ပှၤကွၢ်သိတဖုန့ၣ် မ့ၢ်အအိၣ်ဖဲလဲၣ်. ပှၤလၢအပာ်အသးစီဆှံလၢအပူၤန့ၣ် မ့ၢ်အအိၣ်ဝဲဖဲလဲၣ်. ဝံယၡါယၤ ဆၢဒိၣ် 63 ဆၢဖိ 10 တုၤလၢ 11. Isaiah shows that it is possible for God to remove his Holy Spirit from among his people. ဝံယၡါယၤဒုးနဲၣ်ဝဲဒၣ်နီၤ, လၢယွၤနီၤ, ကစၢ်ယွၤဟံးကွံာ်ဝဲဒၣ်သးစီဆှံနီၤ, လၢအပှၤဂီၢ်မုၢ်အကျါန့ၣ်နီၤ, သ့ဝဲဒၣ်န့ၣ်လီၤ. Israel grieved the Holy Spirit by their rebellion. ပှၤအံၣ်စရ့လးဖိသ့ၣ်တဖၣ်နီၤ, မၤသးအုးဝဲဒၣ်ယွၤသးစီဆှံ ခီဖျိလၢအဝဲသ့ၣ်တဖၣ်တၢ်ပူထီၣ်လီထီၣ်. They refused to listen to God. အဝဲသ့ၣ်တဖၣ်နီၤ, သမၢဝဲဒၣ်လၢအကဒိကနၣ်ဝဲဒၣ်ကစၢ်ယွၤအကလုၢ်. They refuse to let the Holy Spirit change their hearts. အဝဲသ့ၣ်တဖၣ်သမၢကွံာ်ဝဲဒၣ်လၢသးစီဆှံနီၤ ကလဲလိာ်ကွံာ်ဝဲဒၣ်အဝဲသ့ၣ်တဖၣ်အသး. Instead of being God's children, they were God's enemies. လၢအဝဲသ့ၣ်တဖၣ်နီၤ ကမ့ၢ်ဝဲဒၣ်ယွၤအဖိအလီၢ်န့ၣ်နီၤ မ့မ့ၢ်တခီန့ၣ် အမ့ၢ်ဝဲဒၣ်ယွၤဒုၣ်ဒါမး. In the Old Testament, we have an example of someone who was filled with the Holy Spirit. လၢလံာ်စီဆှံအလီၢ်လံၤတကတိၤပူၤနီၤ ပအိၣ်ဝဲဒၣ်ဒီးတၢ်ဒိတဲာ်လၢပှၤတဂၤလၢအပှဲၤဝဲဒၣ်ဒီးယွၤသးစီဆှံမး. But then the Holy Spirit was taken from him. ဝံၤဒီးနီၤ အဝဲသးစီဆှံနီၤ ဘၣ်တၢ်ဟံးထီၣ်ကွံာ်အီၤလၢအအိၣ်. Saul was anointed king over Israel. စီၤပၤစီၤစီလူးနီၤ ဘၣ်တၢ်ဒိးဖှူအီၤလၢနီၤ အကမ့ၢ်ဝဲဒၣ်စီၤပၤလၢပှၤအံၣ်စရ့လးဖိအဖီခိၣ်. The Holy Spirit came upon him. သးစီဆှံဟဲလီၤလၢအလိၤ. The Ammonites attacked the city of Jabesh Gilead. ပှၤအၤမနးဖိသ့ၣ်တဖၣ်နီၤ အဝဲဒၣ်ဒုးထီဒါဝဲဒၣ်အဝ့ၢ်လၢအမ့ၢ်ဝဲဒၣ် ကဲဘ့းက့လ့းမး. Then the Holy Spirit came upon Saul. ဘျီန့ၣ်နီၤ သးစီဆှံဟဲလီၤဝဲဒၣ်လၢစီၤစီလူးအလိၤ. He led his people into battle. အဝဲဒၣ်နီၤ ဆှၢဝဲဒၣ်သုးမုၢ်သံၣ်ဘိနီၤ အပှၤဂီၢ်မုၢ်လၢတၢ်ဒုး. He defeated the Ammonites. အဝဲနီၤ မၤနၢၤကွံာ်ဝဲဒၣ်ပှၤအၤမနးဖိမး. But then Saul began to trust in himself. ဝံၤဘျီန့ၣ်နီၤ စီၤပၤစီၤစီလူးနီၤ အဝဲဒၣ်စးထီၣ်နာ်လီၤန့ၢ်ဒၣ်ဝဲဒၣ်အကစၢ်အသး. He stopped trusting in God. အဝဲသ့ၣ်တဖၣ် sorry, အဝဲဆိတ့ၢ်ဝဲဒၣ်လၢအနာ်ဝဲဒၣ်ကစၢ်ယွၤ. This led him to sin. ဘျီန့ၣ်တၢ်ဝဲန့ၣ်ဆှၢအီၤလၢအမၤတၢ်ဒဲးဘးန့ၣ်လီၤ. He offered a sacrifice that he was not allowed to offer because he was not a priest. အဝဲဒၣ်နီၤ လုၢ်ထီၣ်ဝဲဒၣ်တၢ်လုၢ်နီၤ လၢအဝဲဒၣ်တၢ်တပျဲအီၤလၢအကဘၣ်လုၢ်ထီၣ်ဝဲဘၣ်မး မ့ၢ်လၢအဝဲတမ့ၢ်ဝဲဒၣ်ပှၤလုၢ်တၢ်အဃိန့ၣ်. God then takes the Holy Spirit away from Saul. ဝံၤဘျီန့ၣ်နီၤ ကစၢ်ယွၤဟံးထီၣ်ကွံာ်ဝဲဒၣ်သးစီဆှံလၢစီၤစီလူးအအိၣ်န့ၣ်လီၤ. An evil spirit torments Saul instead. မ့မ့ၢ်တခီန့ၣ်နီၤ သးအၢန့ၣ်နီၤ အဝဲမၤအၢမၤနးမၤနးမၤဖှီၣ်ဝဲဒၣ်စီၤစီလူးန့ၣ်လီၤ. Saul becomes more and more wicked. စီၤစီလူးနီၤ ကဲထီၣ်ဝဲဒၣ်ပှၤလၢနီၤ အတတီတလိၤဘၣ်ဒိၣ်ထီၣ်ဒိၣ်ထီၣ်. Finally, on the night before he dies, လၢခံကတၢၢ်န့ၣ်နီၤ မုၢ်နၤတနၤလၢအတချုးသံဝဲဒံးဘၣ်န့ၣ် he commits one of the most wicked sins to an Israelite. အဝဲဒၣ်နီၤ မၤဝဲဒၣ်တၢ်ဒဲးဘးနီၤ လၢအအၢကတၢၢ်လၢအဝဲ ဒ်အမ့ၢ်ဝဲဒၣ်ပှၤအံၣ်စရ့လးဖိတဂၤအသိးန့ၣ်. He consults a medium. အဝဲဒၣ်လဲၤဃ့ဝဲဒၣ်တၢ်ဟ့ၣ်ကူၣ်နီၤ အဝဲတခါန့ၣ် ကတိၤဝဲဒၣ်တၢ်ဒီး အဝဲတခါန့ၣ် ပှၤလၢအကိးထီၣ်ဝဲဒၣ်တၢ်ဝံတၢ်ကလၤသ့ၣ်တဖၣ်မး. So what kind of sin is the sin against the Holy Spirit? လၢတၢ်န့ၣ်အဃိန့ၣ်နီၤ အဝဲတၢ်ဒဲးဘးဒ်လဲၣ်တကလုာ်လၢအမ့ၢ်ဝဲဒၣ် တၢ်မၤတၢ်ဒဲးဘးထီဒါဝဲဒၣ်သးစီဆှံန့ၣ်လဲၣ်. Jesus made it clear that he would forgive all sins and blasphemies. ကစၢ်ယ့ၣ်ၡူးခရံာ်နီၤ အဝဲဒၣ် ဟ့ၣ်ဝဲဒၣ်တၢ်ဝဲအံၤရှဲရှဲနီၤ လၢအဝဲဒၣ်ကပျၢ်ကွံာ်ဝဲဒၣ်နီၤ အဝဲခီပညီန့ၣ် တၢ်ဒဲးဘးလၢ အဝဲတခါန့ၣ်န့ၣ်ခဲလၢာ်နီၤ ဒီးတၢ်ကတိၤဒုၣ်ဒွဲၣ်ယွၤမံၤသ့ၣ်တဖၣ်ခဲလၢာ်ခဲဆ့န့ၣ်နီၤ အဝဲဒၣ် ခီပညီဘၣ်တၢ်ပျၢ်အီၤသ့မး. Some people think that the sin against the Holy Spirit is a single sin that a person does one time. ပှၤတနီၤနီၤ ဆိကမိၣ်ဝဲဒၣ်လၢနီၤ တၢ်မၤထီဒါ တၢ်မၤတၢ်ဒဲးဘးထီဒါဝဲဒၣ်သးစီဆှံန့ၣ်နီၤ မ့ၢ်ဝဲဒၣ်တၢ်ဒဲးဘးတခါနီၤ လၢပှၤတဂၤမၤဝဲဒၣ်တဘျီမး. It is so bad that it cannot be forgiven. တၢ်ဒဲးဘးဝဲအံၤန့ၣ်အၢဒိၣ်မးနီၤ လၢတၢ်န့ၣ်အဃိန့ၣ် တၢ်ပျၢ်ကွံာ်အီၤတသ့ဘၣ်. Many have tried to guess what this would be. ပှၤအါဂၤနီၤ အဝဲတခါန့ၣ်ဂုာ်ကျဲးစၢးနီၤ ဆိကမိၣ်ဝဲဒၣ်နီၤ ထိၣ်တယာ်ဝဲဒၣ် ပီဝဲဒၣ်မး ခီပညီန့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်မနုၤလဲၣ်မး. Would it be a sexual sin? တၢ်ဝဲန့ၣ်မ့ၢ်ဝဲဒၣ်ဒ်သိးတၢ်မၤကမၣ်မုၣ်ကမၣ်ခွါတၢ်ဒဲးဘးန့ၣ်ဧါ. Could it be suicide? မ့တမ့ၢ်န့ၣ်မ့ၢ်ဝဲဒၣ်လၢ တၢ်မၤသံလိာ်သးန့ၣ်ဧါ. Or could it be a single utterance of a curse against the Holy Spirit? ဒီးမ့တမ့ၢ်ခီန့ၣ်နီၤ တၢ်လၢနီၤ နစံးထီၣ်ကတိၤ နစံးကတိၤထီၣ်တၢ်တထံၣ်နီၤ ကဲဒၣ်တၢ်ဆိၣ်အၢလၢနီၤ ထီဒါဝဲဒၣ်သးစီဆှံန့ၣ်ဧါ. No. တမ့ၢ်ဘၣ်မး. It's not a single sin that leads to condemnation. တမ့ၢ်ဝဲဒၣ်လၢတၢ်ဒဲးဘးထဲတခါဧိၤနီၤ, ထဲတမံၤဧိၤနီၤ, လၢအဆှၢဝဲဒၣ်လၢတၢ်စံၣ်ညီၣ်ထူယိာ်န့ၣ်ဘၣ်. The Bible makes it clear that God will forgive all sins. လံာ်စီဆှံနီၤ ပာ်ဖျါထီၣ်ဝဲဒၣ် အဝဲရှဲရှဲလၢနီၤ ကစၢ်ယွၤပျၢ်ကွံာ်ဝဲဒၣ်တၢ်ဒဲးဘးသ့ၣ်တဖၣ်ခဲလၢာ်န့ၣ်လီၤ. Peter denied Jesus. စီၤပ့းတရူးအဝဲဒၣ်နီၤ သမၢဝဲဒၣ်ယ့ၣ်ၡူး. But Jesus restored him to repentance. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်နီၤ သူၣ်ထီၣ်က့ၤအီၤလၢနီၤ တၢ်ပီၢ်ယၢ်လီၤက့ၤအသး. Paul persecuted the church. တၢ်မၢဖိစီၤပီလူးဝဲဒၣ်မၤအၢမၤနးဝဲဒၣ်တၢ်အိၣ်ဖှိၣ်. But God brought him to repentance. ဘၣ်ဆၣ်ဒီးကစၢ်ယွၤနီၤ ဟဲစိာ်နုာ်က့ၤအီၤဆူတၢ်ပီၢ်ယၢ်လီၤက့ၤအသး. Both of them committed blasphemous sins. အဝဲသ့ၣ်တဖၣ်ခံဂၤလဲၣ်န့ၣ်နီၤ အဝဲဒၣ်မၤဝဲဒၣ်တၢ်ကတိၤဒုၣ်ဒွဲၣ်ယွၤမ့ၢ်အတၢ်ဒဲးဘးမး. God restored them. ဘၣ်ဆၣ်ဒီးကစၢ်ယွၤနီၤ သူၣ်ထီၣ်က့ၤအီၤမး. As for suicide, ဒ်လၢပှၤလၢအမၤသံလိာ်အသးတဂၤ, it is not a sin that is directed directly against the Holy Spirit. တၢ်ဒဲးဘးဝဲန့ၣ်နီၤ တမ့ၢ်ဝဲဒၣ်တၢ်ဒဲးဘးလၢ အလဲၤလိၤလိၤဆူနီၤ တၢ်မၤထီဒါဝဲဒၣ်ယွၤသးစီဆှံန့ၣ်ဘၣ်. So it cannot be the unforgivable sin. တမ့ၢ်ဝဲဒၣ်လၢအဝဲတခါန့ၣ်န့ၣ် တၢ်ဒဲးဘးလၢတၢ်ပျၢ်အီၤတသ့ဘၣ်န့ၣ်တမ့ၢ်ဘၣ်မး. Another view, which is common in our times, is that sin against the Holy Spirit is unbelief in general. အဝဲလၢမုၢ်မဆါတနံၤညါလၢတၢ်ထံၣ်နီၤ လၢအဝဲတခါန့ၣ်န့ၣ် ကဲဝဲဒၣ်လၢအဝဲတခါန့ၣ်န့ၣ် တၢ်ဒဲးဘးနီၤ လၢအမ့ၢ်ဝဲဒၣ်နီၤ တၢ်တနာ်တၢ်ဘၣ်မး. The problem with this view is that Jesus says that it will not be forgiven in this age or in the age to come. Matthew 12, verse 32. ကဲဝဲဒၣ်လၢနီၤ တၢ်ထံၣ်ဝဲဟီန့ၣ် တၢ်ကီတၢ်ခဲအီၤန့ၣ်နီၤ အဝဲကစၢ်ယ့ၣ်ၡူးခရံာ်စံးဝဲဒၣ်နီၤ တၢ်ဒဲးဘးတခါန့ၣ် တၢ်ပျၢ်အီၤတသ့ဘၣ်လၢ တစိၤအံၤဒီးလၢအဝဲတခါန့ၣ် စိၤလၢကဟဲန့ၣ်ဘၣ်မး. လၢလံာ်မးသဲအဆၢဒိၣ် 12 အဆၢဖိ 32 န့ၣ် Unbelief can be forgiven in this life. တၢ်တနာ်တၢ်နီၤ ဘၣ်တၢ်ပျၢ်အီၤသ့ဝဲဒၣ်လၢ တၢ်အိၣ်မူတစိၤအံၤန့ၣ်လီၤ. There is always an opportunity to repent until someone dies. ထီဘိန့ၣ်နီၤ အကဲဝဲဒၣ်လၢနီၤ အဝဲတၢ်ခွဲးဂံၢ်ယၢ်ဘၣ်အိၣ်ဝဲဒၣ်လၢပှၤတဂၤနီၤ ကပီၢ်ယၢ်လီၤက့ၤအသးနီၤ တုၤလၢ ခီပညီန့ၣ်န့ၣ်နီၤ အမ့ၢ်တသံဒံးဘၣ်န့ၣ် အပီၢ်ယၢ်လီၤက့ၤအသးသ့မး. Now, there's two more views of this sin. ကဲဝဲဒၣ်လၢအဝဲတခါန့ၣ်နီၤ တၢ်ထံၣ်အိၣ်ဝဲဒၣ်ခံမံၤနီၤ လၢတၢ်ဒဲးဘးဝဲအံၤန့ၣ်. So the first view is that the sin against the Holy Spirit is a refusal to believe. တၢ်မၤတၢ်ဒဲးဘးထီဒါသးစီဆှံန့ၣ်နီၤ မ့ၢ်ဝဲတၢ်သးဆှံကတုၤဒီးတၢ်ခိၣ်ကိၤနီၤ လၢအသမၢလၢအကနၣ်တၢ်မး. It comes after receiving a very strong proof of the presence of God. တၢ်ဝဲန့ၣ်နီၤ ခီပညီန့ၣ် ပှၤတဂၤနီၤ ပှၤဟ့ၣ်အီၤလၢ အသ့ၣ်ညါဝဲဒၣ်လၢကစၢ်ယွၤအိၣ်ဝဲဒၣ်လံနီၤ အဝဲတခါန့ၣ်နီၤ တၢ်ကီၢ်ထဲန့ၣ်အိၣ်ဝဲဒၣ်ခဲလၢာ်ခဲဆ့ ခဲလၢာ်ခဲဆ့လံနီၤ ဘၣ်ဆၣ်သနာ်က့သမၢဝဲဒၣ်. This person pushes away the work of the Holy Spirit. ပှၤတဂၤအံၤနီၤ အဝဲဒၣ် ဝဲကဲဝဲဒၣ်လၢ ပှၤတဂၤအံၤနီၤ ဆီၣ်ယံၤကွံာ်ဝဲဒၣ် သးစီဆှံအတၢ်မၤမး. And this rebellion causes God to remove his Holy Spirit. တၢ်ပူထီၣ်လီထီၣ်အံၤနီၤ ဒုးအိၣ်ထီၣ်ဝဲဒၣ်လၢ ယွၤထုးကွံာ်ဝဲဒၣ်သးစီဆှံမး. This person will not be presented with an opportunity to repent again. ကဲဝဲဒၣ်လၢနီၤ ပှၤဒ်န့ၣ်အသိးတဘၢဘၢညါအံၤတဂၤနီၤ တၢ်တဟ့ၣ်အီၤတၢ်ခွဲးတၢ်ယာ်လၢ အကပီၢ်ယၢ်လီၤက့ၤအသးအသီတဘျီလၢၤဘၣ်. The second view of this sin ကဲဝဲဒၣ်လၢတၢ်ထံၣ်ခံမံၤတမံၤနီၤ လၢတၢ်ဒဲးဘးဝဲအံၤန့ၣ် It's the view that the sin against the Holy Spirit is the act of calling the work of the Holy Spirit the work of Satan. တၢ်မၤတၢ်ဒဲးဘးထီဒါသးစီဆှံနီၤ မ့ၢ်တၢ်ကိးသးစီဆှံအတၢ်မၤလၢအမ့ၢ်မုၣ်ကီၤလံၢ်အတၢ်မၤမး. This sin can only be committed by an unbeliever. တၢ်ဒဲးဘးဝဲန့ၣ်နီၤ တၢ်မၤတၢ်ဒဲးဘး ပှၤမၤတၢ်ဒဲးဘးဝဲန့ၣ်န့ၣ် သ့ဝဲဒၣ်လၢပှၤလၢတနာ်တၢ်ဘၣ်တဂၤမး. This sin is so bad that it causes God to remove his Holy Spirit. တၢ်ဒဲးဘးဝဲန့ၣ် အိၣ်ဝဲဒၣ်အၢဝဲဒၣ်ဒိၣ်မးနီၤ အန့ၣ်ဒုးအိၣ်ထီၣ်ဝဲဒၣ်ယွၤလၢအကထုးကွံာ်ဝဲဒၣ်သးစီဆှံမး. Such a person will not be presented with an opportunity to repent again. ပှၤဒ်အံၤတဘၢဘၢတဂၤညါအံၤန့ၣ်နီၤ, တၢ်တယၤကွဲးလၢအကပီၤယၤလီၤက့ၤကဒီးအသးသီတဘျီလၢၤဘၣ်. In either case, we are dealing with the sin of a sinner who is hardened in sin. လၢဖဲလဲၣ်တခါဂ့ၤနီၤ, ဖဲန့ၣ်ပဘၣ်ကွၢ်ဆၢၣ်မဲာ်ဒီးပှၤတၢ်ဒဲးဘးဖိနီၤ, လၢအတပီၢ်ယၢ်လီၤက့ၤအသးတဂၤအတၢ်ဒဲးဘးမး. The person pushes the Holy Spirit away. ပှၤတဂၤန့ၣ်ဝဲဒၣ် ဆီၣ်ကွံာ်ဝဲဒၣ် ယွၤအသးစီဆှံလၢတၢ်လီၢ်လၢအယံၤမး. The Holy Spirit decides not to work in that person anymore. အဝဲယွၤအသးစီဆှံန့ၣ် အဝဲဒၣ်ဆၢတဲာ်ဝဲဒၣ်လၢ အတမၤဝဲဒၣ်တၢ်လၢပှၤတဂၤန့ၣ်အသးကံၢ်ပူၤလၢၤဘၣ်မး. Several commentators have pointed out that Jesus did not say that the teachers of the law had already come to this point. အဝဲပှၤလၢအဟ့ၣ်ဝဲဒၣ် comment နီၤ, ဟ့ၣ်စံးဝဲဒၣ်တၢ်ကတိၤသ့ၣ်တဖၣ်နီၤ, အတဲဝဲဒၣ်လၢအဝဲတခါန့ၣ်နီၤ, ကစၢ်ယ့ၣ်ၡူးခရံာ်နီၤ, အဝဲဒၣ်စံးဝဲဒၣ် ခီပညီန့ၣ်နီၤ, ဘၣ်သဂၢၢ်ဝဲဒၣ်ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အံၤနီၤ, အဝဲတခါန့ၣ်န့ၣ် အဝဲတဟဲတုၤဝဲဒၣ်လၢအဝဲတၢ်ဒဲးဘးအံၤအပူၤဒံးဘၣ်. Jesus might have been warning them that they were coming close. ယ့ၣ်ၡူးနီၤ, အဝဲဟ့ၣ်ပလီၢ်ဝဲသ့ၣ်တဖၣ်နီၤ, လၢအဝဲသ့ၣ်တဖၣ်ဟဲဘူးဝဲဒၣ်ဒီးတၢ်ဒဲးဘးဝဲအံၤမး. They should be careful. အဝဲသ့ၣ်တဖၣ်ကြၢးပလီၢ်အသး. And now we come to the fourth part, the consequences for us. ခဲအံၤန့ၣ် ပဟဲတုၤဝဲဒၣ်လၢတၢ်လွံၢ်မံၤတမံၤနီၤ, လၢတၢ်ပိာ်ထွဲထီၣ်အက့ၢ်အခံလၢပဝဲသ့ၣ်တဖၣ်အဂီၢ်. Are you worried that you have committed this great sin? နဘၣ်ကိၢ်ဘၣ်ဂီၤဝဲဒၣ်လၢ နမၤတ့ၢ်ဝဲဒၣ်တၢ်ဒဲးဘးဖးဒိၣ်တခါအံၤန့ၣ်ဧါ. Are you worried that you did something or said something that makes it impossible for you to go to heaven? နဘၣ်ယိၣ်ဝဲဒၣ်တၢ်တမံၤမံၤနီၤ, လၢနမၤတၢ်တမံၤမံၤဒီးနတဲတၢ်တမံၤမံၤနီၤ, လၢအဒုးအိၣ်ထီၣ်ဝဲဒၣ် တၢ်ကီတၢ်ခဲဒိၣ်မးလၢနလဲၤ, ခီပညီန့ၣ် လၢနကလဲၤနုာ်လၢမူကဘီမုၢ်ပူၤန့ၣ် တသ့ဘၣ်န့ၣ်ဧါ. If you are worried about this, then you have not committed this sin. နမ့ၢ်ဘၣ်ယိၣ်ဝဲဒၣ်တၢ်ဝဲအံၤန့ၣ်နီၤ, အဝဲနတမၤဝဲဒၣ်တၢ်ဒဲးဘးဝဲန့ၣ်ဘၣ်. People who commit the sin against the Holy Spirit do not worry about the fact that they have committed this sin. ပှၤသ့ၣ်တဖၣ်လၢအမၤဝဲဒၣ်တၢ်ဒဲးဘးထီဒါဝဲဒၣ်သးစီဆှံနီၤ, နအဝဲသ့ၣ်တဖၣ်နီၤ တဘၣ်ကိၢ်ဘၣ်ဂီၤဝဲဒၣ်လၢ အဝဲသ့ၣ်တဖၣ်နီၤ အမၤဝဲဒၣ်တၢ်ဒဲးဘးအံၤန့ၣ်အဂ့ၢ်န့ၣ်ဘၣ်. They're stubborn. အဝဲသ့ၣ်တဖၣ်ခိၣ်ကိၤဝဲဒၣ်. They refuse to repent. အဝဲသ့ၣ်တဖၣ်နီၤ သမၢကွံာ်ဝဲဒၣ်လၢအကပီၢ်ယၢ်လီၤက့ၤအသး. So God hands them over to their wickedness. လၢတၢ်န့ၣ်အဃိနီၤ ကစၢ်ယွၤဟ့ၣ်လီၤကွံာ်အဝဲသ့ၣ်တဖၣ်လၢအတၢ်အၢတၢ်သီဒၣ်ဝဲအပူၤ. A person might say, ပှၤတဂၤန့ၣ်ကစံးဝဲဒၣ်, Good. ဂ့ၤလံမး. I haven't committed the sin against the Holy Spirit. ယတမၤဝဲဒၣ်တၢ်ဒဲးဘးနီၤ ထီဒါယွၤအသးစီဆှံန့ၣ်ဘၣ်. I'm fine. ယၤဒုးကနၤလံမး. Be careful. နာ်က့န့ၣ် ပကဘၣ်ပလီၢ်ပသး. What happens to the person who commits the sin against the Holy Spirit? တၢ်ကမၤအသးဒီးပှၤတဂၤလၢအမၤတၢ်ဒဲးဘးထီဒါယွၤအသးစီဆှံန့ၣ်လဲၣ်. That person cannot be saved. ပှၤတဂၤန့ၣ်နီၤ အဝဲဒၣ်ပူၤဖျဲးဝဲဒၣ်တသ့ဘၣ်. That person will never be forgiven. ပှၤတဂၤန့ၣ်နီၤ တၢ်ပျၢ်တၢ်ဒဲးဘးတသ့နီတဘျီဘၣ်. That person will receive God's judgment. ပှၤတဂၤန့ၣ် အဝဲဒၣ်ကဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်စံၣ်ညီၣ်န့ၣ်လီၤ. And in the end, that person will be sentenced to hell. လၢအကတၢၢ်န့ၣ်နီၤ ပှၤတဂၤန့ၣ်နီၤ ကဘၣ်တၢ်စံၣ်ညီၣ်အီၤလၢကလဲၤလီၤဝဲဒၣ်ဆူလရာ်ပူၤန့ၣ်လီၤ. What about the person who rejects God's promises? ဒီးမ့မ့ၢ်ပှၤတဂၤနီၤ လၢအဝဲဒၣ်နီၤ ညိကွံာ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်ခီမး. What about a person who says, That's nice, but I don't want Jesus? မ့မ့ၢ်ပှၤတဂၤလၢအစံးဝဲဒၣ်, မ့ၢ်တၢ်ဂ့ၤလီၤနီၤ, အဝဲတခါန့ၣ် နတဲယၤယ့ၣ်ၡူးအဂ့ၢ်န့ၣ်ဂ့ၤနီၤ, ဘၣ်ဆၣ်သနာ်က့န့ၣ်နီၤ ယတသးလီကီယ့ၣ်ၡူးဘၣ်, ယတအဲၣ်ဒိးယ့ၣ်ၡူးဘၣ်. I don't want the Holy Spirit. ယတအဲၣ်ဒိးဝဲဒၣ်နီၤ, ယတသးလီကီသးစီဆှံဘၣ်. I refuse to believe. ယအဲၣ်ဒိးမၤတၢ်ဒဲးဘးနီၤ, ဘျီန့ၣ်နီၤ ယသမၢဝဲဒၣ်လၢအဝဲတခါန့ၣ်, အဝဲတခါန့ၣ် ယကနာ်တၢ်မး, ယတနာ်ဘၣ်လၢတက့ၢ်လီၤမး, ကတဲဝဲဒၣ်ဒ်န့ၣ်. Or what about a person who says, I believe, but I also want to sin? ဒီးမ့မ့ၢ်လၢ ပှၤတဂၤမ့ၢ်စံးဝဲဒၣ် အၢ ယနာ်တၢ်, ဘၣ်ဆၣ်သနာ်က့န့ၣ် ယအဲၣ်ဒိးမၤတၢ်ဒဲးဘး. With his mouth he claims to believe, လၢအဝဲဒၣ်ထးခိၣ်န့ၣ်နီၤ အဝဲဒၣ်စံးဝဲဒၣ်နီၤ ခီပညီန့ၣ် တဲဝဲဒၣ်လၢအဝဲဒၣ်နာ်တၢ်, but his actions do not follow. ဘၣ်ဆၣ်သနာ်က့န့ၣ် လၢအတၢ်ဖံးတၢ်မၤဟီန့ၣ် တပိာ်ထွဲထီၣ်အခံဘၣ်. He acts like an unbeliever because in his heart he is still an unbeliever. အဝဲဒၣ်မၤဝဲဒၣ်တၢ်ဖံးတၢ်မၤဒ်အမ့ၢ်ဝဲဒၣ် ပှၤတစူၢ်က့ၤနာ်က့ၤတၢ်တဂၤဘၣ်အသိး, မ့ၢ်လၢနီၤ လၢအသးပူၤတခီန့ၣ်နီၤ အဝဲဒၣ်မ့ၢ်ဒ်ဝဲဒၣ်တၢ်ပှၤတဂၤလၢအတနာ်တၢ်ဘၣ်မး. What happens to such persons? တၢ်မၤအသးဒီးပှၤဒ်န့ၣ်အသိးတဘၢဘၢညါတဂၤန့ၣ်ဒ်လဲၣ်. We can debate whether a person is committing the sin against the Holy Spirit or not. ပကမၢကတိၤဝဲဒၣ်တၢ်ကတိၤထီဒါဒီးတၢ်ကတိၤ debate လၢ ပှၤတဂၤအံၤနီၤ မၤဝဲဒၣ် တၢ်ဒဲးဘးထီဒါယွၤသးစီဆှံ အတမၤဝဲဒၣ်ထီဒါယွၤသးစီဆှံဘၣ်န့ၣ်. One thing is absolutely clear. ဒီးတၢ်ထဲတမံၤနီၤ တၢ်တမံၤလၢအဝဲအရှဲဝဲဒၣ်ကတၢၢ်န့ၣ် Such a person falls under the same judgment as the person who commits the sin against the Holy Spirit. ပှၤဒ်န့ၣ်ထဲန့ၣ်တဘၢဘၢညါတဂၤန့ၣ်နီၤ လီၤတဲာ်နုာ်ဝဲဒၣ်လၢကစၢ်ယွၤအတၢ်စံၣ်ညီၣ်အပူၤ ဒ်သိးပှၤတဂၤလၢအမၤတၢ်ဒဲးဘးထီဒါဝဲဒၣ်ယွၤသးစီဆှံန့ၣ်လီၤ. If you raise your fist against God, နမ့ၢ်နီၤ ယူာ်ထီၣ်ထီဒါဝဲဒၣ်နီၤ နစုညါခိၣ်ထီဒါဝဲဒၣ်ကစၢ်ယွၤန့ၣ် and push him away, ဘျီန့ၣ်နဆီၣ်ကွံာ်အီၤယံာ်စၢၤတလဲၣ်န့ၣ် you cannot go to heaven. နလဲၤနုာ်လၢမူခိၣ်ဘီမုၢ်ပူၤသ့ဘၣ်. God can also remove people from your life who would encourage you to repent. ဘျီန့ၣ်ကစၢ်ယွၤအဝဲဒၣ်နီၤ ဟံးကွံာ်ဝဲဒၣ်ပှၤသ့ၣ်တဖၣ်နီၤ လၢနတၢ်အိၣ်မူပူၤလၢအဟ့ၣ်ဂံၢ်ဘါနၤလၢနကပီၢ်ယၢ်လီၤက့ၤနသးန့ၣ်သ့ဝဲဒၣ်န့ၣ်လီၤ. The time to repent is now. တၢ်ဆၢကတီၢ်လၢတၢ်ပီၢ်ယၢ်လီၤက့ၤသးန့ၣ် မ့ၢ်ဝဲဒၣ်ခဲအံၤန့ၣ်လီၤ. You might not have the opportunity to repent later. နတအိၣ်ဝဲဒၣ်ဒီးတၢ်ဘၣ်သ့ၣ်သ့ၣ်လၢနတအိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢနကပီၢ်ယၢ်လီၤက့ၤနသးလၢခံန့ၣ်ဘၣ်. Do not push the Holy Spirit away. တဘၣ်နီၤ ဆွးကွံာ်ဝဲဒၣ်သးစီဆှံန့ၣ်တဂ့ၤ. This is also true for those who are around us as well. တၢ်ဝဲန့ၣ်နီၤ မ့ၢ်တၢ်လၢအမ့ၢ်အတီနီၤ လၢပှၤလၢအအိၣ်ဝးတရံးပှၤသ့ၣ်တဖၣ်စ့ၢ်ကီး. This is true for our children. တၢ်ဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီလၢပဖိသ့ၣ်တဖၣ်အဂီၢ်. This is true for our parents and our brothers and our sisters. တၢ်ဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီစ့ၢ်ကီးလၢ ပမိၢ်ပၢ်သ့ၣ်တဖၣ် ဒီးပဒီပုၢ်ဝဲၢ်သ့ၣ်, ဒီပုၢ်ဝဲၢ်ခွါသ့ၣ်တဖၣ် ဒီပုၢ်ဝဲၢ်မုၣ်သ့ၣ်တဖၣ်အဂီၢ်. This is true for our friends and neighbors. တၢ်ဝဲန့ၣ်နီၤ မ့ၢ်ဝဲဒၣ်တၢ်မ့ၢ်တၢ်တီစ့ၢ်ကီးလၢနီၤ ပတံၤသကိးသ့ၣ်တဖၣ်ဒီး ပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်. If they are raising their fist against God, ဒီးအဝဲသ့ၣ်တဖၣ်နီၤ မ့ၢ်ယူာ်ထီၣ်အစုနီၤ အစုညါခိၣ် အစုခိၣ်သးဃံနီၤ အစုညါခိၣ်နီၤ ထီဒါဝဲဒၣ်ကစၢ်ယွၤန့ၣ် the opportunity for repentance might be taken away. တၢ်ခွဲးတၢ်ယာ်နီၤ လၢတၢ်ပီၢ်ယၢ်လီၤက့ၤအသးန့ၣ်နီၤ ကဘၣ်တၢ်ဟံးကွံာ်အီၤ. We need the Holy Spirit. ပလိၣ်ဘၣ်ဝဲဒၣ်ယွၤသးစီဆှံန့ၣ်လီၤ. We need him to soften our stubborn hearts. ပလိၣ်ဘၣ်အီၤနီၤ လၢအဝဲဒၣ်ကမၤကပုာ်လီၤဝဲဒၣ်ပသးလၢအကိၤန့ၣ်လီၤ. We need him to open our hearts so that we're willing to accept the gospel. ပလိၣ်ဘၣ်အီၤလၢအကအီထီၣ်ဝဲဒၣ်ပသးဒ်သိးလၢနီၤ ပကအိၣ်ဒီးနီၤ တၢ်သူၣ်အိၣ်သးအိၣ်လၢပကတူၢ်လိာ်ဝဲဒၣ်တၢ်သးခုကစီၣ်န့ၣ်လီၤ. We need him so that we can receive the knowledge of the truth. ပလိၣ်ဘၣ်ဝဲဒၣ်ယွၤအသးစီဆှံဒ်သိးလၢ ပကဒိးန့ၢ်ဘၣ်ဝဲဒၣ် တၢ်မ့ၢ်တၢ်တီအတၢ်သ့ၣ်ညါန့ၣ်လီၤ. We need him so that we can believe it. ပလိၣ်ဘၣ်အီၤနီၤ ဒ်သိးလၢပကနာ်အီၤ. We need him to comfort us. ပလိၣ်ဘၣ်အီၤဒ်သိးလၢအဝဲဒၣ်ကမၤမုာ်ထီၣ်ပှၤန့ၣ်လီၤ. We also need the Holy Spirit so that we can live as children of God and reject Satan. ပလိၣ်ဘၣ်ဝဲဒၣ်နီၤ သးစီဆှံဒ်သိးလၢနီၤ ပကအိၣ်မူဝဲဒၣ်ဒ်ယွၤအဖိအသိးနီၤ, ဒီးပကသမၢကွံာ်ဝဲဒၣ်မုၣ်ကီၤလံၢ်မး. Are you praying for the Holy Spirit? နဘါထုကဖၣ်ဝဲဒၣ်လၢယွၤအသးစီဆှံန့ၣ်ဧါ. Are you praying that Jesus will send him to work in your heart? နဘါထုကဖၣ်ဝဲဒၣ်လၢယွၤအသးစီဆှံ လၢကစၢ်ယ့ၣ်ၡူးခရံာ်ကဆှၢဝဲဒၣ်, ကဆှၢလီၤဝဲဒၣ်ယွၤအသးစီဆှံလၢအကမၤတၢ်လၢနသးကံၢ်ပူၤန့ၣ်ဧါ. Are you praying that Jesus will send him to work in the hearts of those whom you love. နဘါထုကဖၣ်ဝဲဒၣ်လၢကစၢ်ယ့ၣ်ၡူးခရံာ် ကဆှၢဝဲဒၣ်အီၤ, ကဆှၢဝဲဒၣ်ယွၤသးစီဆှံ လၢအကမၤဝဲဒၣ်တၢ်လၢ ပှၤသ့ၣ်တဖၣ်လၢနအဲၣ်အီၤအသးကံၢ်ပူၤန့ၣ်ဧါ. I will conclude with these words from Psalm 95. ယကမၤကတၢၢ်က့ၤဝဲဒၣ်လၢတၢ်ကတိၤလၢထါစံးထီၣ်ပတြၢၤယူၢ် 95. Today, if you hear his voice, do not harden your hearts as at Meribah, as on the day at Massah in the wilderness, when your fathers put me to the test and put me to the proof, though they had seen my work. For 40 years I loathed that generation and said, 'They are a people who go astray in their heart, and they have not known my ways.' Therefore I swore in my wrath, 'They shall never enter into my rest.'' ထါစံးထီၣ်ပတြၢၤယူၢ် 95 ဆၢဖိ 7 တုၤလၢ 11 န့ၣ် စံးဝဲဒ်အံၤ, လၢမုၢ်မဆါတနံၤအံၤ သုမ့ၢ်ဒိကနၣ်အကလုၢ်, မၤကိၢ်ထီၣ်သုသးဒ်လၢတၢ်ပူထီၣ်အသိး, ဒ်လၢတၢ်လ့ပစီအမုၢ်နံၤလၢ ပှၤမုၢ်ကနၢအသိးန့ၣ်တဂ့ၤ. ဖဲန့ၣ်သုပာ်လ့ပစီယၤ, မၤကွၢ်ယၤ, ဒီးထံၣ်ဘၣ်စ့ၢ်ကီးယမၤတၢ်လီၤ. ယသူၣ်ကိၢ်သးဂီၤအနံၣ် 40 လၢပှၤတစိၤန့ၣ်အဃိလီၤ. ဒီးယစံး, အဝဲသ့ၣ်မ့ၢ်ပှၤဂီၢ်မုၢ်လၢအဟးဖျိးလၢအသး, ဒီးတသ့ၣ်ညါဘၣ်ယကျဲဘၣ်. ယဆိၣ်တၢ်လၢယသးထီၣ်အပူၤ, လၢပှၤတဖၣ်န့ၣ် တလဲၤနုာ်ဘၣ်ဆူယတၢ်အိၣ်ဘှံးအပူၤဘၣ်. May God fill you with his Holy Spirit. မ်ကစၢ်ယွၤမၤပှဲၤနၤဒီးအသးစီဆှံန့ၣ်တက့ၢ်.